တၢ်လၤကပီၤမ်ဘၣ်ယွၤလၢတၢ်ထီကတၢၢ်တက့ၢ်. တၢ်မုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးမ်တၢ်ဘၣ်အသးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပသးခုဒိၣ်မးလၢပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲး လၢပကဘူၣ်ထီၣ်ဘါထီၣ်ဘၣ်ယွၤလၢအမူဝဲ, ဒီးယွၤလၢအမ့ၢ်ဝဲတီဝဲ, ဒီးယွၤလၢအဆှၢပှၤ. တနံၤညါအံၤ ပအိၣ်စ့ၢ်ကီးဒီးဒီပုၢ်ဒီဝဲၢ် မိၢ်ပၢ်ပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ် လၢသုးဘူးသးဆူကစၢ်ခီၣ်ထံးမဲာ်ညါ လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်သ့ၣ်တဖၣ်, ပတၢ်ဆၢကတီၢ် ပတၢ်အိၣ်တၢ်ဆိးမ့ၢ်တဒ်သိးလိာ်အသးဘၣ်ဆၣ်သနာ်က့ဒီး, ပစံးဘျုးကစၢ်ယွၤလၢပသးဒီတဖျၢၣ်ညါ လၢအတၢ်မၤဂ့ၤသ့ၣ်တဖၣ်, ဒီးတနံၤညါအံၤ ပထံၣ်လိာ်ဘၣ်ကဒီးပသး လၢတၢ်ဘူၣ်တၢ်ဘါအလီၢ်စီဆှံ ဒ်သိးအံၤအဃိန့ၣ်လီၤ. ဒီးပစံးဘျုးကစၢ်ယွၤ လၢပဝဲသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး န့ၢ်ဘၣ်တၢ်ခွဲး လၢပကတီခိၣ်ရိၣ်မဲမၤသကိးတၢ်လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒ်သိးအံၤအဃိန့ၣ်လီၤ. အဃိဒီးတၢ်ဆိကတၢၢ်ပဝဲကိးဂၤဒဲး လၢတၢ်သးခု လၢတၢ်စံးဘျုးက့ၤကစၢ်ယွၤ ဒီးလၢတၢ်ဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်န့ၣ်ဒီး, တနံၤညါအံၤတၢ်ဆိကတၢၢ် ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်လၢအဆိကတၢၢ်, ပကစံးသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢတၢ်သးတဖျၢၣ်ဃီကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးလီၤ. ဒ်န့ၣ်အသိးလီၤ. ဆၢဂ့ၤဆၢဝါဘၣ် ယွၤအပှၤဂီၢ်မုၢ်ကိးဂၤဒဲး လၢသုးဘူးသးဆူကစၢ်ခီၣ်ထံးမဲာ်ညါ ဘူၣ်သကိးဘါသကိးတၢ်လၢတီၢ်နၣ်ရံၣ်ခဲအံၤ, ပဝဲတနီၤအဂီၢ်တၢ်ဆၢကတီၢ်ကမ့ၢ်ဝဲဒၣ် လၢဂီၤခီအဆၢကတီၢ်လီၤ. အဃိဒီးပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးလီၤ. ဒ်န့ၣ်အသိး ပဝဲတနီၤအဂီၢ်ဒုန့ၣ် မ့ၢ်ဝဲဒၣ် မုၢ်ဆါအဆၢကတီၢ်, ဒီးကမ့ၢ်ဝဲဒၣ်လၢဟါအဆၢကတီၢ်, ဒီးတနီၤဒၣ်လဲာ်န့ၣ် ကအိၣ်လၢ ဖးဖီမုၢ်လၢမုၢ်နၤခီအဆၢကတီၢ်အဃိဒီး, ပဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဒံနီၢ်ဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူထူတီၤတီၤန့ၣ်တက့ၢ်. တနံၤအံၤတၢ်အိၣ်မူလီၤ. တၢ်လဲၤခီဖျိ လၢတၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤ တၢ်တိာ်တၢ်ပညိၣ် ခဲလၢာ် လၢတၢ်တမံၤလၢ်လၢ်အပူၤန့ၣ် သုကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ် မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ ဒိးန့ၢ်ဘၣ်သးတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်သူၣ်ခုသးခုလၢပှဲၤ လဲၤခီဖျိလၢကစၢ်ယွၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယကဖးထီၣ်ကစၢ်အကလုၢ်ကထါ တၢ်မ့ၢ်တၢ်တီတတီၤ မ့ၢ်ဝံၤဒီး ပကဘါထုကဖၣ် ကွဲမုာ်ကစၢ်ယွၤ လၢတၢ်ထုကဖၣ်အိၣ်ထီၣ်န့ၣ်လီၤ. လံာ်ယိၤဟၣ် အဆၢဒိၣ် 3, လံာ်ယိၤဟၣ် အဆၢဒိၣ် 3 အဆၢဖိ 17 န့ၣ်, အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤ ဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်. မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢအတစူၢ်တနာ်အီၤန့ၣ် ဘၣ်တၢ်စံၣ်ညီၣ်ခဲကနံၣ်အံၤလီၤ. အဂ့ၢ်ဒ်အံၤ, တနာ်ဘၣ်ယွၤအဖိခွါတဂၤဃီအမံၤဘၣ်လီၤ. ဘါထုကဖၣ်ကွဲမုာ်ယွၤ, ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤ လၢနအဲၣ်ပှၤ နဆိၣ်ဂ့ၤပှၤ နဆှၢပှၤ အဒိၣ်ကတၢၢ် နကတဲာ်ကတီၤန့ၢ်ပှၤ တၢ်ဘျုးတၢ်ဖှိၣ် ခီဖျိလၢတၢ်မူအထူအယိာ် လၢမတၤမးဟ့ၣ်ပှၤတသ့တန့ၢ်ဘၣ် သ့ထဲဒၣ်ကစၢ်တဂၤအဃိဒီး တၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, ပသးခုဒီးစံးဘျုးကစၢ်လီၤ. ပတမ့ၢ်တၢ်နီတမံၤဘၣ်. ပကွၢ်လီၤပသးစ့ၢ်ကီးဒီး လိၣ်တၢ်ထီဘိလီၤ, တလၢတပှဲၤနီတဘျီဘၣ်. ဘၣ်ဆၣ်ကစၢ်ဧၢ, လၢတၢ်သ့ၣ်တဖၣ်အံၤအဖီခိၣ်ဒၣ်လဲာ်န့ၣ်, နမ့ၢ်ကစၢ်လၢအအဲၣ်ပှၤလၢတၢ်အဲၣ်အထူအယိာ်လီၤ. တဆံးလီၤစှၤလီၤနီတဘျီဘၣ်. ဒီးအါထီၣ်အါထီၣ်ဝဲဒၣ်ထီဘိတဘိယူၢ်ဃီလီၤ. အဃိဒီးကစၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤဘၣ်တၢ်မၤလၤကပီၤစိၤဃၣ်, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တကတီၢ်နၣ်ရံၣ်ခဲအံၤ, ပန့ၢ်ဘၣ်ကဒီးတၢ်ခွဲး လၢပကဘူၣ်ထီၣ်ဘါထီၣ်ကစၢ်ယွၤ, ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, ကတိၤတၢ်ဒီးပှၤခီဖျိကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးဆိၣ်ဂ့ၤဘၣ်ကစၢ်အဖိခွါ လၢကဟ့ၣ်ခီဟ့ၣ်နီၤယွၤအကလုၢ်ကထါလၢဆၢကတီၢ်နၣ်ရံၣ်ခဲအံၤ, ကစၢ်ကအိၣ်ဒီးအီၤ, ဒီးကစၢ်ကဆိၣ်ဂ့ၤအီၤ, ဒီးကစၢ်ကတိၤတၢ်ဒီးအီၤ, ဒီးကစၢ်သးမုၢ်စီဆှံကမၤတၢ်လၢ တၢ်စံးတၢ်ကတိၤ, ဒီးအတၢ်ဟူးတၢ်ဂဲၤခဲလၢာ်ခဲဆ့အပူၤ, ဒီးဒ်န့ၣ်အသိးတၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆှၢထီၣ်အီၤ, လၢကသီၣ်ထီၣ်တထံၣ်ဒီးကိးထံၣ်ဒဲးစ့ၢ်ကီး ပၢ်ယွၤဧၢ, ကမ့ၢ်ဒၣ်ဝဲတၢ်လၢအဘၣ်နသး ဒီးနကဆိၣ်ဂ့ၤ နကဒုးလၢထီၣ်ပှဲၤထီၣ်ဘၣ် ဒ်တၢ်ဘၣ်နသးဒၣ်နဲအသိးစ့ၢ်ကီးန့ၣ်တက့ၢ်. တၢ်သူၣ်ဝံၣ်သးဆၢတၢ်စံးထီၣ်ပတြၢၤကစၢ်ယွၤ ဃုာ်ဒီးသူၣ်ဘီၣ်သးစၢ်လၢကမၤသကိးတၢ်, ဒီး line connection မ့ၣ်အူ ကယဲၢ်မ့ၢ်တၢ်အပီးလီတမံၤလၢ်လၢ်, ဒီးကစၢ်သးဘိယွၤဧၢ, ကယဲၢ်မ့ၢ်တၢ်အပီးအလီစးထီၣ်လၢအဒိၣ်ကတၢၢ်တုၤလၢအဆံးကတၢၢ်တမံၤလၢ်လၢ်အံၤန့ၣ် ပအးလီၤလၢကစၢ်အစုပူၤ, ကစၢ်ကဆိးကါသုလၢ်လၢကစၢ်အလၤကပီၤစ့ၢ်ကီးန့ၣ်တက့ၢ်. ယွၤအပှၤဂီၢ်မုၢ်ခဲလၢာ် တၢ်မူတၢ်လိၤသ့ၣ်တဖၣ်အိၣ်လီၤ. ပၢ်ဧၢ, နထံၣ်နသ့ၣ်ညါခဲလၢာ်လီၤ. အိၣ်တဒၢလၢနမဲာ်ညါတသ့နီတမံၤဘၣ်. ဖဲဒၣ်နသး နကဆိၣ်ဂ့ၤဒုးလၢထီၣ်ပှဲၤထီၣ်ဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, တြူာ်ကွံာ်ညိကွံာ်ဒီးကွၢ်ကပၤပတၢ်တလၢပှဲၤတၢ်အံၤဆံးမၤစၢ်, ဒီးပသးအတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီ, ဒီးဘၣ်ကစၢ်အသး မၤစၢၤတက့ၢ်. ပတၢ်ဂ့ၤတအိၣ်နီတမံၤဘၣ်. အိၣ်ဒီးပှၤ, ဆိၣ်ဂ့ၤပှၤ, ပၢပၢၢ်က့ၤပှၤ ထဲလၢခရံာ်အမံၤအဃိပဃ့ဒီးပစံးဘျုးကစၢ်, ပကွဲမုာ်ကစၢ်, ဒီးဟ့ၣ်လီၤအးလီၤနီၢ်ခိနီၢ်သးတၢ်အိၣ်မူတၢ်ဆၢကတီၢ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပဝဲကိးဂၤဒဲး ပကသးဝံၣ်စံးထီၣ်ပတြၢၤသုကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. မုၢ်တဂီၤအံၤ ထါနီၣ်ဂံၢ်တုၤဝဲဒၣ်လၢ ထါအသီ 376 န့ၣ်လီၤ. ထါအသီ 376, ယထံၣ်န့ၢ်တံၤသကိးလီၤလး, ယထံၣ်န့ၢ်တံၤသကိးလီၤလး အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲး ဒီးကဘၣ်တၢ်တီခိၣ်ရိၣ်မဲန့ၢ်ပှၤလၢ ပသရၣ်သရၣ်မုၣ်သ့ၣ်တဖၣ်, မ့မ့ၢ်လၢပှၤလၢကဆှၢပှၤလၢတၢ်ဒ့ မ့ၢ်ဝဲဒၣ်ပုၢ်ဒ့မုၣ်နီၢ်ဝါန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် သရၣ်သရၣ်မုၣ်ကိးဂၤဒဲးမ့ၢ်ဂ့ၤ, ဒီးပုၢ်ဒ့မုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ယွၤအပှၤဂီၢ်မုၢ်သ့ၣ်တဖၣ်လၢမၤသကိးတၢ်မ့ၢ်ဂ့ၤ, တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သုယွၤအကလုၢ်ကထါတၢ်မ့ၢ်တၢ်တီ ခံတီၤ, ဒ်မုၢ်တဂီၤအံၤ ကစၢ်အကလုၢ်ကထါတၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဆိကတၢၢ်တတီၤန့ၣ် ဖျါဝဲဒၣ်ဖဲ လံာ်ထါစံးထီၣ်ပတြၢၤအယုၢ် 103 အဆၢဖိ 2 န့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 103 အဆၢဖိ 2, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ဒီးခံတီၤတတီၤန့ၣ် ဖဲလံာ်ဖံလံးပံး အဆၢဒိၣ် 3 အဆၢဖိ 13, 14 န့ၣ်လီၤ. လံာ်ဖံလံးပံး အဆၢဒိၣ် 3 အဆၢဖိ 13 ဒီး 14 န့ၣ်လီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ယပာ်ယသးလၢယမၤန့ၢ်လံတၢ်လံန့ၣ်တမ့ၢ်ဘၣ်. မ့မ့ၢ်တၢ်တမံၤဧိၤယမၤ, ယပာ်သးပ့ၤနီၣ်ယသးလၢတၢ်အိၣ်လၢယလီၢ်ခံ, ဒီးယယူာ်ဃီၤယသးဆူတၢ်အိၣ်လၢယမဲာ်ညါ, ဒီးယဃ့ၢ်သဘျိၣ်ဆူတၢ်ပနီၣ်အအိၣ်, ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီးယွၤအတၢ်ကိးထီၣ်ထီ လၢယ့ၣ်ၡူးခရံာ်အပူၤန့ၣ်လီၤ. တကတီၢ်နၣ်ရံၣ်ခဲအံၤ ပှၤလၢက့ၢ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါ မ့ၢ်ဝဲဒၣ်ပဝဲၢ်သရၣ်စၣ်စံန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပဝဲၢ်သရၣ်အစုပူၤ လၢက့ၢ်ခီဟ့ၣ်နီၤပှၤလၢယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. တၢ်ဘျုးလီၤ. သးခုဒီးစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မး လၢကစၢ်ယွၤဟ့ၣ်ကဒီးပှၤမုၢ်နံၤအသီတနံၤ, ဒီးသးသမူအနံၤလၢပကအိၣ်မူဘၣ်ကဒီး လၢအလၤကပီၤအဂီၢ်အဃိဒီးအလီၢ်လၢပဘၣ်စံးထီၣ်ပတြၢၤကစၢ်အဘျုးအဖှိၣ်န့ၣ်လီၤ. မၤတနံၤ ပပုၢ်သရၣ်ပှၤ သးစၢ်တၢ်အိၣ်ဖှိၣ်သရၣ်ဆဲးယၤ phone ဒီးတဲဝဲဒၣ် တဂီၤအံၤ နဘၣ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါလီၤ. အဂ့ၢ်ဒ်လဲၣ် ပုၢ်သရၣ်ကျိာ် ဖိမုၣ်ဖိအိၣ်တဆူၣ်ဘၣ်, ဒီးယစံးဘျုးအီၤ, ဒီးယစံးဘျုးကစၢ်ယွၤ လၢပာ်မူဒံးယၤ, ဒီးသူဒံးယၤလၢအတၢ်ဖံးတၢ်မၤလီၤ. ဒီးဖဲန့ၣ်န့ၣ်ဒီး ယဆိကမိၣ်ထီၣ် တနံၤအံၤ ယကဘၣ်ဟ့ၣ်ခီဟ့ၣ်နီၤတၢ်မနုၤလဲၣ်, ဒီးယဘါထုကဖၣ် ဆ့ၣ်နီၤယဘါထုကဖၣ်လၢယသးပူၤ ကစၢ်ယွၤကတိၤတၢ်ဒီးယၤတမံၤမံၤလၢတဂီၤအံၤ, ယကဟ့ၣ်ခီဟ့ၣ်နီၤနကလုၢ်ကထါလၢနပှၤစီဆှံသ့ၣ်တဖၣ်အအိၣ်န့ၣ်တက့ၢ်. ဒီးတုၤလၢတနၣ်ရံၣ်ဘျဲၣ်ဖဲန့ၣ်န့ၣ်ဒီး ယဟးထီၣ်, ပဟဲလၢပကလဲၤဘါသကိးယွၤလၢဟံၣ်ဖိဃီဖိတဒူၣ်အတၢ်ဘါ, လၢတဂီၤအံၤမူအတၢ်ရဲၣ်တၢ်ကျဲၤ အဃိန့ၣ်ဒီးယဟဲဒီးပပုၢ်ဒ့မုၣ်သရၣ်မုၣ် မၤအ့တဲယၤ သရၣ်မၤတနံၤ သ့ဟဲက့ၤန့ၣ် နပၢနုာ်သိဧါ. ဒီးလၢကျဲဒ်တပၢနုာ်သိဘၣ်အံၤတဲအီၤ, နာ်က့လၢပကဟးထီၣ်န့ၣ် ယပၢနုာ်သိ. ဘၣ်ဆၣ်သနာ်က့ဒီး ယပၢနုာ်သိန့ၣ် ယတက့ၤပံးဘၣ်သိအခိၣ်ဃံဘၣ်. အဝဲတဲဒၣ်သးလဲၤပၢနုာ်သိဘီန့ၣ် သိအခိၣ်အိးထီၣ်ဃာ်အသး. ဖဲန့ၣ်တၢ်ဂ့ၢ်လၢဟဲနုာ်လၢယခိၣ်နူာ်အပူၤန့ၣ်ဒီး တၢ်သးပ့ၤနီၣ်, တၢ်သးပ့ၤနီၣ်. ဒီးပတၢ်က့ၤကျဲဒီတဘိညါန့ၣ်ဒီး ပဘၣ်စံးဘျုးကစၢ်ယွၤဒိၣ်မး. သိန့ၣ်အခိၣ်အိးထီၣ်အသးလီၤ. သနာ်က့ဒီး ပသိလ့ၣ်မ့ၢ်ပှၤတဘၣ်တၢ်နီတမံၤဘၣ်. ဒီးမ့ၣ်အူတအိၣ်တၢ်ဘၣ်. အဝဲန့ၣ် မ့ၢ်စဲးကိၣ်န့ၣ် မ့ၢ်တဘၣ်တီၢ်န့ၣ် မ့ၣ်အူအိၣ်တၢ်သ့. ဒီးတၢ်ဒ်န့ၣ်န့ၣ် ကဲထီၣ်အသးဒီးယၤတဘျီခံဘျီ လၢယတၢ်အိၣ်မူပူၤ လၢယတပံးဘၣ်သိအခိၣ်. တဘျီတခီၣ်န့ၣ် ယမီမီယသ့ၣ်နီၣ်ယသး အ့ၣ်ဂၤ ယတပံးဘၣ်ယသိအခိၣ်ဘၣ်. သနာ်က့ဒီးဖးက့ၤလီၤကျဲဖးယံၤ ဘၣ်ဆၣ်ကစၢ်ယွၤဆှၢပှၤ. အဃိဒီး တၢ်လၢအဟဲနုာ်လၢယခိၣ်နူာ်ပူၤဒီးကစၢ်ယွၤကတိၤတၢ်ဒီးယၤ လၢအမ့ၢ်ဝဲဒၣ်တၢ်သးပ့ၤနီၣ်န့ၣ်လီၤ. အဃိဒီးတၢ်လၢတၢ်သးပ့ၤနီၣ်န့ၣ် ပှၤကညီအါဂၤတဲဝဲ တၢ်သးပ့ၤနီၣ်န့ၣ်တဂ့ၤဘၣ်. ပအီၣ်အဆိမိၣ်အါအဃိဒီးပသးပ့ၤနီၣ်တၢ်. ဘၣ်ဆၣ်သနာ်က့ဒီးမုၢ်တဂီၤအံၤ တၢ်ဂ့ၢ်လၢယပာ်လီၤလၢအမ့ၢ်ဒၣ် ကစၢ်ယွၤတၢ်ကတိၤတၢ်ဒီးယၤလၢအမ့ၢ်တၢ်သးပ့ၤနီၣ်န့ၣ် တၢ်ဂ့ၢ်တၢတမံၤန့ၣ်ဒီး တၢ်သးပ့ၤနီၣ်လၢအဂ့ၤန့ၣ်လီၤ. မ့ၢ်ကပှၤပၢၤလီၢ်ဆ့ၣ်နီၤ ပုၢ်သရၣ်ဖးဖျါထီၣ်ဝဲလံာ် ဖံလံးပံးအဆၢဒိၣ် 3 ဆၢဖိ 13 န့ၣ်ဒီး ပထံၣ်ဘၣ်လၢ စီၤပီလူးကတိၤတၢ်ဒီးပှၤ လၢအမ့ၢ်ဝဲဒၣ်ဘၣ်ဃးဒီး တၢ်သးပ့ၤနီၣ်အဂ့ၢ်န့ၣ်လီၤ. တဲဝဲဒၣ်ဒ်လဲၣ်, ပုၢ်သ့ၣ်ဝဲၢ်သ့ၣ်ဧၢ, ယပာ်ယသးလၢယန့ၢ်ဘၣ်လံန့ၣ်တမ့ၢ်ဘၣ်. မ့မ့ၢ်တၢ်တမံၤဧိၤ ယမၤယပာ်သးပ့ၤနီၣ်ယသးလၢတၢ်အိၣ်လၢယလီၢ်ခံ, ဒီးယယူာ်ဃီၤယသးဆူတၢ်အိၣ်လၢယမဲာ်ညါ, ဒီးယဃ့ၢ်သဘျိးဆူတၢ်ပနီၣ်အိၣ်ဒ်သိး ကဒိးန့ၢ်တၢ်ဘျုးဘၣ်ဃးဒီးယွၤအတၢ်ကိးထီၣ်ထီလၢယ့ၣ်ၡူးခရံာ်အပူၤလီၤ. ဒီးတၢ်ဂ့ၢ်တၢတမံၤလၢအမ့ၢ်ဝဲဒၣ် တၢ်သးပ့ၤနီၣ်လၢအဂ့ၤန့ၣ်လီၤ. ဖဲပထံၣ်ဘၣ်လၢစီၤပီလူးအနီၢ်ကစၢ်ဒၣ်ဝဲ, အဝဲတချုးလၢအမံၤဘၣ်တၢ်လဲလိာ်ဒံးအီၤလၢပီလူး, စီၤပီလူးမးန့ၣ်မ့ၢ်ဝဲဒၣ်စီၤစီလူး, လၢအမ့ၢ်ပှၤလၢအမၤသံဝဲဒၣ်ပှၤခရံာ်ဖိ, ဒီးမ့ၢ်ပှၤတဂၤလၢဟံးဃာ်ဝဲဒၣ်ယူဒၤအတၢ်သိၣ်တၢ်သီ ဘၣ်ဃးဒီးကစၢ်ခရံာ်န့ၣ်မ့ၢ်ပှၤတဂၤလၢအမ့ၢ်ဝံလီၤ, တမ့ၢ်ယွၤဘၣ်, တမ့ၢ်မ့ၤၡံယၤလၢပှၤကွၢ်လၢ်အီၤဘၣ်. အဃိဒီးပှၤလၢအစူၢ်က့ၤနာ်က့ၤခရံာ်န့ၣ် စီၤပီလူးပာ်အီၤလၢမ့ၢ်ပှၤမၤတၢထီၣ်တၢလီၤတၢ်, စီၤစီလူးပာ်အီၤလၢမ့ၢ်ပှၤမၤတၢထီၣ်တၢလီၤတၢ်, ဒီးဝဲဒၣ်မၤသံဝဲ, မၤကီမၤခဲ, မၤနးမၤဖှီၣ်ဝဲ. ဘၣ်ဆၣ်ဖဲအဝဲထံၣ်ဒီးကစၢ်ခရံာ်လၢဒၤမ့းစ့းအကျဲလံန့ၣ်ဒီး အဝဲဆီတလဲကွံာ်အတၢ်အိၣ်မူ, ဒီးအဝဲတဲ ယပာ်သးပ့ၤနီၣ်ယသး, သးပ့ၤနီၣ်တၢ်အိၣ်မူလၢအလီၢ်လံၤသ့ၣ်တဖၣ်, တၢ်လၢကထုးဃၢအီၤလၢကလဲၤတၢ်ဆူညါအဂီၢ်သ့ၣ်တဖၣ်န့ၣ် အဝဲပာ်တ့ၢ်ဝဲ, ပာ်တ့ၢ်ကွံာ်ဝဲ, သးပ့ၤနီၣ်ကွံာ်ဝဲခဲလၢာ်, တစိာ်မူလၢၤဝဲဘၣ်. ဘၣ်မနုၤလဲၣ်, တၢ်သိၣ်တၢ်သီမ့ၢ်ဂ့ၤ, ဒ်န့ၣ်အသိး ယူဒၤအတၢ်သိၣ်တၢ်ဘျၢသ့ၣ်တဖၣ်မ့ၢ်ဂ့ၤ, တၢ်လၢတမၤထီၣ်မၤထီဝဲဒၣ်တၢ်အိၣ်မူသ့ၣ်တဖၣ်န့ၣ် အဝဲပာ်တ့ၢ်ကွံာ်ဝဲ, သးပ့ၤနီၣ်ကွံာ်ဝဲခဲလၢာ်. အဃိဒီးတဲသးစၢ်ဖိအိၣ်တဂၤန့ၣ်, သးစၢ်ဖိတဂၤန့ၣ် ဖဲလၢအဝဲအနီၢ်ဆံးအခါန့ၣ် ဘၣ်တၢ်ဟဲမၤဒၢးဝဲဒၣ်အဟံၣ်ဖိဃီဖိ, မၤဟးဂီၤကွံာ်ဝဲအဟံၣ်အဃီ, ဒီးအဝဲထံၣ်ဝဲဒၣ်လၢအမဲာ်ပှဲၤမဲာ်ပှဲၤနါလီၤ. ဖဲန့ၣ်ဒီးအဝဲန့ၣ် ခီဖျိလၢထံၣ်ဝဲလၢပှဲၤမဲာ်ပှဲၤနါအဃိန့ၣ် ပှၤလၢအဟဲမၤဟးဂီၤအဟံၣ်အဃီ, ပှၤလၢအမၤသံအမိၢ်ပၢ်န့ၣ် အဝဲထံၣ်ဝဲလၢအမဲာ်တိၢ်နီၣ်ဝဲဘၣ်ကၢနးလီၤ. ဘၣ်ဆၣ်သနာ်က့ဒီးအဝဲဒၣ် တုၤမ့ၢ်အထံၣ်ဝဲဒ်န့ၣ် အသးအပူၤန့ၣ်ဒီး ပမ့ၢ်ဆိကမိၣ်ဒ်ဟီၣ်ခိၣ်ဖိအသိးန့ၣ် ပှၤဝဲယမ့ၢ်ဒိၣ်ထီၣ်ဒ်မ့ၢ်တနံၤ ယကမၤအၢက့ၤအီၤလီၤ. ဒီးအဝဲဒ်တိာ်စဲဃဲးဝဲဒ်န့ၣ်လီၤ. ဘၣ်ဆၣ်ဖဲလၢအဝဲဃ့ၢ်ပူၤဖျဲးအသးသမူန့ၣ် နတဲဒီးအဝဲလီၤတဲာ်လၢတၢ်တြီၤပူၤဒီးသးပ့ၤနီၣ်အသး, ဒီးတုၤမ့ၢ်အဝဲဖုသ့ၣ်နီၣ်န့ၣ် ဘၣ်တၢ်က့ၤစိာ်အီၤလၢ ဖါတံၢ်တဂၤ, ဖါတံၢ်တဂၤက့ၤစိာ်အီၤဆူအဟံၣ်ဒီး အတၢ်က့ၤအံးထွဲကွၢ်ထွဲအီၤဒီးအတၢ်သံကွၢ်အီၤ, တုၤမ့ၢ်အဝဲသ့ၣ်နီၣ်လီၤ ဘၣ်မနုၤလၢနဘၣ်ကဲထီၣ်နသးဒ်လဲၣ်. ဒီးအဝဲတဲဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်, ဒီးအဝဲတဲ မုၢ်တနံၤဒ်ပှၤတဖုအံၤဒ်န့ၣ်ဒီး ယကမၤဒၢးက့ၤအီၤလီၤ. အဒိၣ်ကတၢၢ်ဒ်အခိၣ်လၢအမ့ၢ်ပှၤအၢပှၤသီအခိၣ်တဂၤဒ် ယကမၤဟးဂီၤအတၢ်အိၣ်မူလၢကျဲအဘိဘိလီၤ. ဘၣ်ဆၣ်သနာ်က့ဒီး ဖါတံၢ်လၢအဝဲက့ၤကိးအီၤတဂၤ ဒီးအတၢ်က့ၤကိးအီၤတဂၤန့ၣ် အတၢ်သိၣ်အီၤလၢကစၢ်ယွၤအကလုၢ်ကထါ တၢ်ဒုးဒိၣ်တၢ် မ့ၢ်ဒံးဒၣ်ဖိသၣ်ဖိလၢ အနံၣ် 10 ဘၢၣ်ကဝီၤဖိလီၤန့ၣ်ဒီး အဝဲဖါတံၢ်န့ၣ်သိၣ်က့ၤအီၤ လၢယွၤအကလုၢ်ကထါ ဒုးထံၣ်က့ၤအီၤလၢကစၢ်ခရံာ်အတၢ်အဲၣ်, ကစၢ်ခရံာ်လၢပစူၢ်က့ၤနာ်က့ၤအီၤတဂၤန့ၣ် မ့ၢ်ကစၢ်တဂၤလၢပျၢ်ပတၢ်ဒဲးဘး, တၢ်ဒိအီၤတၢ်တီၢ်အီၤ, အဝဲတဲဘၣ်ဝဲဒၣ်ဖိသၣ်တဂၤအံၤ ဒီးတြီနုာ်န့ၢ်ဝဲဒၣ်ခရံာ်အတၢ်အဲၣ်လၢအပူၤ, အဃိသတးန့ၣ် ဖိသၣ်တဂၤအံၤန့ၣ် တဘျီဘၣ်တဘျီလၢအဝဲမ့ၢ်မံဘၣ်အသးန့ၣ် အဝဲမ့ၢ်ဖုသ့ၣ်နီၣ် မံမီၢ်ပျီၢ်သီဒၣ်ထဲတၢ်ဟဲမၤဒၢးအဟံၣ်လီၤ. ဘၣ်ဆၣ်သနာ်က့ဒီးဖုသၣ်ပှၢ် ဖါတံၢ်သၣ်ပှၢ်တဂၤအံၤန့ၣ် သိၣ်တံၢ်အီၤ, သိၣ်အီၤလၢယွၤအတၢ်အဲၣ်, သိၣ်တံၢ်န့ၢ်ဝဲခါဃံဃံအဃိန့ၣ် အဝဲတၢ်ဒိၣ်ထီၣ်တဆီဘၣ်တဆီန့ၣ် လၢခံန့ၣ် အဝဲပျၢ်ဝဲဒၣ်ပှၤတၢ်ကမၣ်ကဲ ဒီးလၢတၢ်တဆိကမိၣ်န့ၣ် ပှၤအၢပှၤသီတဖုန့ၣ်လီၤ. အဝဲသ့ၣ်တဖၣ်လဲၤကဒီးလၢတၢ်လီၢ်သီတတီၤလၢကလဲၤမၤဒၢးတၢ်ဒီးကဂုာ်ဆံးန့ၢ်တၢ်န့ၣ် ဘၣ်သဂၢၢ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်အဃိဒီး အဝဲဘၣ်ဒိ, ဘၣ်ဒိဒီးအဝဲထၢၣ်ဃ့ၢ်ဒီး လဲၤသးပ့ၤနီၣ်အသးလၢသ့ၣ်ခီၣ်ထံး လၢတၢ်လီၢ်တတီၤဒီး သးစၢ်ဖိဝဲန့ၣ်န့ၣ် လဲၤထံၣ်န့ၢ်က့ၤအီၤ, ဒီးမၢနီၣ်ဝဲဘၣ်လီၤ. ဘၣ်မနုၤလဲၣ်န့ၣ် အမဲာ်သးအက့ၢ်အဂီၤန့ၣ် အဝဲသ့ၣ်ညါဝဲ ပှၤဝဲမ့ၢ်ပှၤလၢ အမၤဟးဂီၤတ့ၢ်ယဟံၣ်ယဃီ မၤသံတ့ၢ်ယမိၢ်ယပၢ်လီၤ. ဘၣ်ဆၣ်သနာ်က့ဒီး သးလၢဖိသၣ်ခါလၢအဲၣ်ဒိးမၤက့ၤတၢ်ဝဲန့ၣ်န့ၣ် တအိၣ်လၢၤဘၣ်. ဘၣ်မနုၤလဲၣ်န့ၣ်ဒီး ခီဖျိလၢဖါတံၢ်လၢ ဒုးဒိၣ်ထီၣ်က့ၤအီၤတဂၤအတၢ်အိၣ်မူန့ၣ် တၢ်အိၣ်မူလၢအဂ့ၤဒီးနဲၣ်အီၤကျဲလၢအဘၣ်အဃိဒီး အဝဲဟဲက့ၤစိာ်ထီၣ်ဝဲဒၣ် ပှၤအၢပှၤသီလၢအမၤတ့ၢ်အီၤတဂၤန့ၣ် ဟဲက့ၤစိာ်အီၤဆူ ဖါတံၢ်တဂၤဟံၣ်ဒီးတဲဝဲဒၣ် ပှၤတဂၤဃီအံၤလီၤ လၢအမၤအၢမၤဟးဂီၤတ့ၢ်ယဟံၣ်ဖိဃီဖိန့ၣ်မ့ၢ်ပှၤတဂၤဃီအံၤလီၤ. တဲဘၣ်ဖါတံၢ်န့ၣ်ဒီးဖါတံၢ်တဲဒၣ် တ တၢ်ဆၢကတီၢ်ဝဲအံၤမ့ၢ်တၢ်ခွဲးတၢ်ယာ်လၢနဂီၢ်, လၢနကပာ်ဖျါထီၣ်က့ၤခရံာ်အတၢ်အဲၣ် ဒ်သိးနကလဲလိာ်ပှၤအသးသမူန့ၣ်လီၤ. ဒီးမတၤတဲန့ၣ်ဒီး အဝဲဒၣ်မၤဘျါန့ၢ်ဝဲအပူၤလီၢ်ပူၤကျဲ, ဒီးအဝဲဒၣ်အိၣ်ခိးဝဲတုၤလၢပှၤတဂၤန့ၣ်သ့ၣ်နီၣ်ထီၣ်က့ၤအသးဒီး အဝဲတဲဒၣ်နတိၢ်နီၣ်ယၤဘၣ်ကီဧါ. ဖဲလၢအပူၤကွံာ်အနံၣ် 10 အဘျဲၣ်န့ၣ်ဒီး ဟံၣ်အဝဲန့ၣ် တၢ်လီၢ်အဝဲန့ၣ် မိၢ်ပၢ်ခံဂၤအဝဲန့ၣ်န့ၣ် မ့ၢ်ဒၣ်ယမိၢ်ယပၢ် ဒီးယဟံၣ်ယဃီန့ၣ်လီၤ. ဖဲန့ၣ်ဒီး ပှၤအၢပှၤသီတဂၤန့ၣ်န့ၣ် ဖုးဘၣ်အသး, ဖုးဘၣ်အသးတဲဒၣ် ယမၤအၢတ့ၢ်နံၣ်ဖိဃီဖိထဲအံၤဒၣ်လဲာ် ဘၣ်မနုၤလၢ နတမၤဒၢၣ်ယၤလဲၣ်, နတမၤသံကွံာ်ယၤလဲၣ်. ယဆိကမိၣ်လၢယဖိသၣ်အခါ ထီဘိန့ၣ် တၢ်သ့ၣ်တဖၣ်အံၤန့ၣ် ယမံမီၢ်ပလီၢ်သီအီၤ, ဒီးယကူၣ်ဒၣ်တၢ်လၢယကမၤအၢနၤလီၤ. တမ့ၢ်ထဲနၤဘၣ် တုၤဒၣ်လဲာ်လၢနဟံၣ်ဖိဃီဖိဒၣ်လဲာ်န့ၣ် ယကမၤအီၤလီၤ. ယအိၣ်ဒီးတၢ်ကူၣ်သ့ၣ်တဖၣ်လၢအအၢလီၤ. ဘၣ်ဆၣ်ဖဲလၢယဖါတံၢ်တဂၤအံၤ ဒုးဒိၣ်ထီၣ်က့ၤယၤဒီးနဲၣ်က့ၤယၤ လၢခရံာ်အတၢ်အဲၣ်အဃိန့ၣ် ယတမၤနၤလၢၤဘၣ်. အဂ့ၢ်ဒ်လဲၣ်, နမ့ၢ်ယွၤအဖိ, နမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအဂီၢ်လီၤ. တဘျီအခါနမ့မ့ၢ်ပှၤအၢပှၤသီဘၣ်ဆၣ်, ယထံၣ်နၤဒ်နမ့ၢ်ပှၤအဂ့ၤတဂၤလၢလဲလိာ်ယတၢ်အိၣ်မူ. ဒီးအဝဲတဲဘၣ်က့ၤဝဲခရံာ်အဂ့ၢ်, ဒီးထံၣ်ဘၣ်လၢပှၤအၢပှၤသီတဂၤအံၤ ဃ့ပီၢ်ယၢ်လီၤက့ၤအသးဒီး အဝဲဒၣ်စ့ၢ်ကီးအတၢ်အိၣ်မူလဲလိာ်က့ၤဝဲဒၣ် လၢသးစၢ်တဂၤအံၤအဃိန့ၣ်လီၤ. အဃိဒီး ပတၢ်အိၣ်မူပကလဲၤတၢ်ဆူညါအဂီၢ် တၢ်လၢအထုးဃၢပှၤ လၢအမ့ၢ်ဝဲဒၣ်တၢ်လၢအတဂ့ၤသ့ၣ်တဖၣ် ဒ်စီၤပီလူးတဲဝဲအသိး, တၢ်သိၣ်တၢ်သီမ့ၢ်ဂ့ၤ, ဒ်န့ၣ်အသိးသးလၢအစၢဃာ်ပှၤဂၤအတၢ်ကမၣ် တၢ်သ့ၣ်တဖၣ်အံၤပဘၣ်ပာ်တ့ၢ်ကွံာ်အီၤ. ပကထံၣ်ဘၣ်ဖဲလံာ် 1 မိၤၡ့အဆၢဒိၣ် 33 ဖဲန့ၣ်န့ၣ်ဒီး ပကထံၣ်ဘၣ်ပှၤဒီပုၢ်ဝဲၢ်ခံဂၤ အိၣ်ဖျဲၣ်ထီၣ်တကတီၢ်ဃီလီၤ. လၢအမ့ၢ်ဝဲဒၣ်စီၤယ့ၡေၣ်ဒီးစီၤယၤကိာ်လီၤ. ဘၣ်ဆၣ်စီၤယၤကိာ်မ့ၢ်ပှၤတဂၤလၢအိၣ်လၢဟံၣ်လၢဃီ, စီၤယ့ၡေၣ်မ့ၢ်ပှၤကွၢ်န့ၢ်အပၢ်အသိမဲာ်တဲးလဲး ပှၤလၢအလဲၤတၢ်လၢပှၢ်ပူၤအဃိဒီး ဒီပုၢ်ဝဲၢ်ခံဂၤန့ၣ်ဘၣ်တၢ်အဲၣ်အီၤလၢမိၢ်တဂၤ ပၢ်တဂၤ. ဒီးဖဲလၢစီၤယ့ၡေၣ် အဝဲကဒိးန့ၢ်ဝဲဒၣ် ဖိဝဲၢ်ကိအတၢ်ဆိၣ်ဂ့ၤန့ၣ် စီၤယၤကိာ်ပသ့ၣ်ညါလီၤ. စီၤယၤကိာ်လဲၤဂုာ်ဟံးန့ၢ်ဝဲဒၣ် တၢ်ဆိၣ်ဂ့ၤအဝဲဒီး စီၤယ့ၡေၣ်န့ၣ် ခီဖျိလၢဒိးန့ၢ်က့ၤဝဲတၢ်ဆိၣ်ဂ့ၤလၢအပၢ်လၢအမ့ၢ်ဝဲဒၣ် နကဘၣ်မၤနပုၢ်အတၢ်လီၤ. အဃိဒီးအဝဲကူၣ်ထီၣ်တၢ်အၢလီၤ. မုၢ်တနံၤလၢပကဟီၣ်လၢပပၢ်အဆၢကတီၢ်န့ၣ် ဘူးထီၣ်လံ. အဆၢကတီၢ်ဖဲန့ၣ်ဒ်စီၤယၤကိာ်ဧၢ, မုၢ်နံၤကတုၤဝဲသပှၢ်ကတၢၢ်လီၤ. စီၤယ့ၡေၣ်ကူၣ်ထီၣ်တၢ်အၢလီၤ. ဖဲန့ၣ်အမိၢ်သ့ၣ်ညါ, ဒီးအမိၢ်တဲဒၣ်စီၤယၤကိာ် လဲၤအိၣ်ကပၤနသးလၢနဖါတံၢ်စီၤလၤဘၣ်အဟံၣ်, ဒီးပသ့ၣ်ညါလၢစီၤယၤကိာ် လဲၤအိၣ်ဝဲဒၣ်လၢအဖါတံၢ်စီၤလၤဘၣ်အဟံၣ်, လဲၤမၤန့ၢ်အဖါတံၢ်စီၤလၤဘၣ်အတၢ်, ဒီးတုၤမ့ၢ်လၢအဝဲၢ် မတၤတဲဒီး အဝဲအိၣ်ဒီးအဖါတံၢ်ဒီးတၢ်လၢတၢ်ပှဲၤဒီး မတၤတဲအိၣ်ဒီးအဟံၣ်အဃီ အိၣ်ဒီးအဖိအမါ အိၣ်ဒီးတၢ်ထူးတၢ်တီၤသ့ၣ်တဖၣ်ဒီး အဝဲပာ်လီၤသးလၢကဟဲက့ၤဆူအဝဲၢ်အအိၣ်လီၤ. ဒီးအဝဲတၢ်ဟဲက့ၤစ့ၢ်ကီးန့ၣ် အဝဲကတဲာ်ကတီၤဃာ်အသးလၢလၢပှဲၤပှဲၤဒ်သိး ကဟ့ၣ်ဝဲဒၣ်အပုၢ်လၢအဝဲၢ်လၢ တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် မတၤတဲလၢထိဝဲသဘီ လၢအဝဲၢ်အတၢ်စၢဃာ်အတၢ်ကမၣ်သ့ၣ်တဖၣ်အံၤန့ၣ်ဒီး ကပျၢ်အီၤဧါ. အဝဲအိၣ်ဒီးတၢ်တိာ်ကူၣ်ကျဲဃာ် အဝဲပံသးလၢကဟဲက့ၤလၢအဝဲၢ်အိၣ်ကျဲလီၤ. ဘၣ်ဆၣ်ဖဲလၢအဝဲၢ်ထံၣ်အီၤန့ၣ် အဝဲၢ်ဃ့ၢ်ဒီးဖိးဃုအီၤ. အဝဲ စီၤယ့ၡေၣ်ပျၢ်ဝဲဒၣ်အပုၢ်စီၤယၤကိာ်အတၢ်ကမၣ်သ့ၣ်တဖၣ်ခဲလၢာ်လီၤ. အဂ့ၢ်ဒ်လဲၣ် ပမ့ၢ်ဒီပုၢ်ဝဲၢ်, ယပုၢ်ဧၢ တၢ်အါလံလၢယဂီၢ်လံ. တၢ်လၢအဘၣ်ဃးဒီးနၤန့ၣ်နတၢ်လီၤ. တလိၣ်နဟ့ၣ်ယၤဘၣ်. အဝဲတၢ်တဲပထံၣ်ဘၣ်လၢ စီၤယ့ၡေၣ်မ့ၢ်ပှၤတဂၤလၢပာ်က့ၤအသးလၢအလဲၢ်လၢအပုၢ်အဖီခိၣ်, တဘျီအခါအဝဲမ့ၢ်ကူၣ်အၢအပုၢ်လၢတုၤဒၣ်လဲာ်လၢကမၤသံအပုၢ်ဘၣ်ဆၣ်, တုၤမ့ၢ်အဝဲဒၣ် ဘှီက့ၤအတၢ်အိၣ်မူ မတၤတဲဒီးထံၣ်က့ၤဝဲဒၣ်လၢအပုၢ် မ့ၢ်က့ၤပှၤတဂၤလၢဒီပုၢ်ဝဲၢ်အဃိဒီး အဝဲပျၢ်ဝဲဒၣ် အပုၢ်တၢ်ကမၣ်, ဒီးအပုၢ်အတၢ်ထူးတၢ်တီၤလၢကတဲာ်ကတီၤလၢအဂီၢ်န့ၣ် အဝဲဒၣ်တဟံးဝဲဘၣ်, သ့ၣ်ညါဝဲဒၣ် အဝဲတဲ ယဂီၢ်န့ၣ်တၢ်လၢတၢ်ပှဲၤလံ, ဖိးဃုလီၤက့ၤသး ပထံၣ်ဘၣ်လၢ မ့ၢ်ပှၤသ့ၣ်တဖၣ်လၢပျၢ်လိာ်အတၢ်ကမၣ် အဃိဒီးပတၢ်အိၣ်မူကဒိၣ်ထီၣ်ထီထီၣ် တၢ်သးပ့ၤနီၣ် လၢပကြၢးသးပ့ၤနီၣ်သ့ၣ်တဖၣ် အိၣ်ဝဲ, ထီဘိယတဲတၢ်ဒိတခါ တၢ်အိၣ်ဖှိၣ်သးပှၢ် ခံဂၤပိာ်လီၤအခံ, ဒီးအထွံၣ်တဒုန့ၣ်ကူထံလီၤ. တၢ်အိၣ်ဖှိၣ်သးပှၢ်န့ၣ်တဂၤန့ၣ် ထွံၣ်ဒုကူထံတဘျီန့ၣ် ကွၢ်ဝဲဒၣ်တၢ်အသကိးတဂၤန့ၣ် သးပှၢ်န့ၣ်ထံၣ်ဧါ ယထွံၣ်ဒုကူထံန့ၣ် အပျိၢ်တဘၣ်စီၣ်ဘၣ် လၢနၤတဲဘၣ်စီၣ်, တဘၣ်စီၣ်ဘၣ်. လၢထွံၣ်တဒုကူထံအဃိန့ၣ် ဘၣ်စီၣ်တဘၣ်စီၣ်အဃိသတးန့ၣ် ကဲထီၣ်တၢ်အ့ၣ်လိာ်, တုၤလၢတၢ်အိၣ်ဖှိၣ်ပူၤဒၣ်လဲာ် ကွၢ်လီၤအမဲာ်တမုာ်လၢၤ, ကွၢ်လီၤမဲာ်တမုာ်ဘၣ်, ဒီးတနံၣ်ကျဲဘီန့ၣ် တုၤလၢနံၣ်သီလါသီဘီ, လၢမ့ၢ်ကအု တမ့ၢ်ထွံၣ်အကစၢ်တဂၤ လဲၤဆူအတံၤသကိး, အိ နံၣ်သီလါသီတၢ်အိၣ်မူအသီ ပကပျၢ်လီၤပတၢ်ကမၣ်လီၤ. လဲၤတဘီန့ၣ်တဲဝဲဒၣ် တံၤသကိးဧၢ, ဝံသးစူၤလီၤ, လၢခရံာ်တၢ်အိၣ်ဖှိၣ်တၢ်လဲၤဆူညါအဂီၢ်န့ၣ် ပစၢဃာ်လိာ်ပတၢ်ကမၣ်ဒီးအဆင်တပြေဘၣ်, ပကလဲၤသကိးလၢတၢ်အဲၣ်တၢ်ကွံလီၤ. ဒီးကတိၤကတိၤတၢ်ယဲဒီး ဘၣ်လီၤဘၣ်စးလံ, သနာ်က့ဒီး အတၢ်ဂ့ၢ်ဖိလၢမ့ၢ်ကအု, ဘၣ်ဆၣ်နထွံၣ်ဒုန့ၣ် ကူထံန့ၣ် အဖျိဘၣ်စီၣ်, အဖျိဘၣ်စီၣ် အဃိသတးလၢတၢ်အဖျိဘၣ်စီၣ်န့ၣ် ထါစၢဃာ်လိာ်ကဒီး အတၢ်ကမၣ်, တၢ်သုတမ့ၢ်ဒ်န့ၣ်အသိးတဂ့ၤ, မ့မ့ၢ်တခီတုၤမ့ၢ် ပကလဲၤတၢ်လၢတၢ်အိၣ်မူအသီန့ၣ်ဒီး တၢ်လၢပကြၢးပာ်တ့ၢ်အီၤသ့ၣ်တဖၣ်န့ၣ် ပကပာ်တ့ၢ်ကွံာ်အီၤဒီး တၢ်လၢပကြၢးသးပ့ၤနီၣ်အီၤ ဒ်စီၤပီလူးစံးဝဲအသိး ယယူာ်ဃီၤယသး ဆူတၢ်ပနီၣ်အိၣ်, ပကတုၤဃီၤဆူပတၢ်ပနီၣ်အိၣ် တၢ်လၢပကြၢးပာ်တ့ၢ်ကွံာ်အီၤသ့ၣ်တဖၣ် ပကပာ်တ့ၢ်ကွံာ်အီၤန့ၣ်တက့ၢ်. တၢ်ဂ့ၢ်ခံမံၤတမံၤ တၢ်သးပ့ၤနီၣ်လၢအတဂ့ၤန့ၣ်လီၤ. အဝဲဒ်ဒီးစီၤဒၤဝံးသိၣ်လိပှၤလၢလၢပှဲၤပှဲၤလၢထါစံးထီၣ်ပတြၢၤ 103 အဆၢဖိ 2 လီၤ. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်အီၤနီတမံၤတဂ့ၤ. ပှၤကညီကိးဂၤဒဲးဒ်အိၣ်ဒီးအတၢ်သးသပ့ၤလီၤ. အသီ 333 တဲဒီး တၢ်ဂၤနသးပ့ၤနီၣ်မ့ၢ်လၢသ့ၣ်နီၣ်ယ့ၣ်ၡူးယသးယဲဧၢ. တၢ်သးပ့ၤနီၣ်အိၣ်ဒီးပဝဲကိးဂၤဒဲးလီၤ. ဘၣ်ဆၣ်သနာ်က့ဒီး ပှၤကညီတဂၤအတၢ်မၤဂ့ၤ, ဒ်န့ၣ်အသိး ယွၤအတၢ်မၤဂ့ၤပှၤသ့ၣ်တဖၣ် ဒ်တကြၢးလၢပကဘၣ်သးပ့ၤနီၣ်အီၤဘၣ်န့ၣ်လီၤ. အဃိဒီးစီၤဒၤဝံးဒ်သိၣ်လိပှၤတကးဘၣ် အဝဲဒၣ်မၤပျးပှၤ ပမ့ၢ်ကွၢ် လံာ် 2 ၡမူၤအ့လး အဆၢဒိၣ် 9 ဖဲန့ၣ်န့ၣ်ဒီး စီၤဒၤဝံးစံးဝဲဒၣ်ဒ်လဲၣ်. ဒီးစီၤဒၤဝံးစံးဝဲဒၣ်, ပှၤအိၣ်လီၤတဲာ်ဒံးလၢစီၤလူးအပှၤဟံၣ်ဖိအကျါ ဒ်သိးယကမၤအီၤလၢတၢ်ဘျုးအဖှိၣ်လၢစီၤယိၤနၤသၣ်အဃိတဂၤဂၤန့ၣ်ဧါ. ဖဲအံၤစီၤဒၤဝံးကွၢ်က့ၤဝဲဒၣ်အတၢ်အိၣ်မူ အဝဲဖဲလၢတချုးကဲထီၣ်ဒံးစီၤပၤ, ဒီးဖဲလၢအဝဲဒုးတၢ်ဒီးစီၤကၤလယၤဒီးဟဲက့ၤပှၤအံၣ်စရ့လးဖိသ့ၣ်တဖၣ် ကိးသတြီထီၣ်ဝဲလၢ စီၤစီလူးမၤသံပှၤအကထိ စီၤဒၤဝံးမၤသံပှၤအကလးန့ၣ် စီၤစီလူးကူၣ်အၢအီၤအကလုာ်ကလုာ်လီၤ. ဘၣ်ဆၣ်တၢ်သ့ၣ်တဖၣ်အံၤ စီၤဒၤဝံးတုၤမ့ၢ်အကဲထီၣ်စီၤပၤန့ၣ် အဝဲတထံၣ်လၢတၢ်ကူၣ်အၢဘၣ်. ဒ်န့ၣ်အသိး အဝဲဒၣ်အတၢ်အိၣ်မူစ့ၢ်ကီးတဟ့ၣ်ကၣ်က့ၤစီၤစီလူးလၢတၢ်အၢတၢ်သီနီတမံၤဘၣ်. မ့ၢ်မၤသံဝဲန့ၣ် နံၣ်ကစၢ်ယွၤဟ့ၣ်အခွဲးလၢအဂီၢ် အဘျီတဖၣ်အဘျီ, ဘၣ်ဆၣ်သနာ်က့ဒီး စီၤဒၤဝံးတမၤဝဲဘၣ်. ဒီးတုၤမ့ၢ်အဝဲကဲထီၣ်စီၤပၤလံန့ၣ် အဝဲကွၢ်က့ၤဝဲဒၣ် လၢစီၤစီလူးအဒူၣ်အထၢအကျါန့ၣ် ပှၤလၢအမၤဂ့ၤအီၤန့ၣ်မ့ၢ်ဝဲဒၣ် စီၤယိၤနၤသၣ်, ဒီးအဝဲဒၣ်တဲဒ်လဲၣ်, လၢစီၤယိၤနၤသၣ်အကျါမ့ၢ်အိၣ်ဒံးတဂၤဂၤ, ဖဲပထံၣ်ဘၣ်လၢ ပှၤတဲဘၣ်လၢမ့ၢ်ဒၣ်စီၤမဖံဘိၡ့န့ၣ်လီၤ. ဒီးအဝဲဒၣ်တဲ ကိး စီၤမဖံဘိၡ့န့ၣ်မ့ၢ်ပှၤလၢအက့ၢ်အဂီၤတဂ့ၤဘၣ်. ဘၣ်ဆၣ်သနာ်က့ဒီးစီၤဒၤဝံး ကိးအီၤလၢကအီၣ်သကိးတၢ်ဒီးအီၤ, စီၤဒၤဝံးမၤဘျုးမၤဖှိၣ်က့ၤအီၤ လၢစီၤယိၤနၤသၣ်အတၢ်အိၣ်မူအဃိ, ဖဲပထံၣ်ဘၣ်လၢစီၤဒၤဝံးမ့ၢ်ပှၤတဂၤလၢ တဲဝဲထဲအထးခိၣ်လၢအတၢ်မၤဂ့ၤ, ယွၤအတၢ်မၤဂ့ၤအီၤ, ပှၤကညီလၢအမၤဂ့ၤအီၤဒၣ်လဲာ်န့ၣ် အဝဲဒၣ်မ့ၢ်ပှၤတဂၤလၢ ဃုထံၣ်က့ၤဝဲဒၣ် အတၢ်မၤဂ့ၤ, တမ့ၢ်လၢစီၤယိၤနၤသၣ်ဘၣ်, လၢအစၢၤအသွဲၣ်အကျါဒၣ်လဲာ်န့ၣ် အဝဲဃုထံၣ်က့ၤဝဲ, ဒီးမၤဂ့ၤက့ၤဝဲဒၣ်န့ၣ်လီၤ. ဒ်န့ၣ်အသိး ပကွၢ်က့ၤစ့ၢ်ကီးလၢ လံာ်နီၢ်အ့စတၢၤအပူၤဖဲန့ၣ် ပကထံၣ်ဘၣ်ဝဲဒၣ် စီၤပၤအဃးၡဝ့ရိၤလီၤ. ဖဲလၢအဝဲဒၣ် ပှၤကူၣ်အၢအီၤ, ဒီးတုၤမ့ၢ် အဝဲနၢ်ဟူဝဲဒၣ်လၢပှၤကူၣ်အၢအီၤဒ်အံၤလီၤ. ပှၤလၢအလဲၤတဲဘၣ်အီၤတဂၤ, ပှၤလၢအလဲၤတဲဘၣ်အီၤတဂၤ, စီၤပၤဧၢ, ပှၤကူၣ်အၢနၤဒ်အံၤလီၤ. ဘၣ်ဆၣ်ဖဲလၢစီၤနၤဟမၣ်, စီၤဟမၣ်ကူၣ်အၢဝဲဒၣ် ပှၤယူဒၤဖိလၢကမၤသံဝဲဒၣ်အဆၢကတီၢ်န့ၣ်, လၢအံၤနီၢ် သ့ၣ်ညါဘၣ်လၢနီၢ်အ့စတၢၤန့ၣ်တဲဒၣ်အခ့အပှၤသ့ၣ်တဖၣ်, ယူဒၤဖိသ့ၣ်တဖၣ် ဒုးတၢ်အီၤသၢသီ, ဖဲလၢပှၤဒုးတၢ်အီၤန့ၣ် စီၤပၤန့ၣ်မံတန့ၢ်လၢၤဘၣ်. ခီဖျိလၢစီၤပၤမံတန့ၢ်အဃိန့ၣ် စီၤပၤန့ၣ်ကွၢ်က့ၤဝဲဒၣ်, ကွၢ်က့ၤဝဲဒၣ်, ကွၢ်က့ၤဝဲ မတၤမၤဂ့ၤယၤလဲၣ်, မတၤမၤဘျုးယၤ. ဖဲလၢအဝဲကွၢ်က့ၤအဆၢကတီၢ်န့ၣ်, လၢန့ၣ်န့ၣ် အသုးခိၣ်ဖးဒိၣ်န့ၣ်ဟဲနုာ်လီၤ. သုးခိၣ်ဖးဒိၣ်ဟဲနုာ်လီၤ. အဝဲဒၣ်ကူၣ်ဝဲဒၣ်လၢကမၤအၢမၤသီဝဲဒၣ် ပှၤယူဒၤဖိသ့ၣ်တဖၣ်. အဝဲကူၣ်ဝဲလၢကမၤအၢမၤသီဝဲဒၣ် ပှၤယူဒၤဖိသ့ၣ်တဖၣ်, ကမၤဒၢးကွံာ်ဝဲဒၣ်ယူဒၤဖိသ့ၣ်တဖၣ်. ဒီးဖဲလၢအဝဲဝးနုာ်ဘီန့ၣ် စီၤပၤန့ၣ်ကတိၤထီၣ်အီၤ, ပှၤလၢစီၤပၤ ကမၤဘျုးအီၤန့ၣ်မ့ၢ် ပှၤဒ်လဲၣ်. ပှၤလၢအမၤဂ့ၤဒံးစီၤပၤန့ၣ် စီၤပၤကမၤဘျုးအီၤ ကဘၣ်မ့ၢ်ဒ်လဲၣ်စါလဲၣ်န့ၣ် အဝဲနဲၣ်ဒၣ် ကဘၣ်ဒီးဒီးစီၤပၤကသ့ဒ်ဒ်န့ၣ် တဲဖျါထီၣ်ကသ့ အဝဲဆိကမိၣ်လီၤအသးလၢ အမ့ၢ်ပှၤမၤဂ့ၤစီၤပၤ မၤန့ၣ် အဝဲကူၣ်ဝဲစီၤပၤ ဒီးပှၤလၢအတဲဘၣ်က့ၤစီၤပၤန့ၣ် မ့ၢ်ဝဲဒၣ် နီၢ်အ့စတၢၤအဖါတံၢ် အဃိသတးန့ၣ် အဝဲန့ၣ် စီၤပၤဂၤန့ၣ် ဆိကမိၣ်ဝဲဒၣ် အဝဲန့ၣ်ဆိကမိၣ်ဝဲလၢစီၤပၤဒ်ကမၤဂ့ၤယၤလီၤ, ကမၤဂ့ၤယၤလီၤ. ဖဲန့ၣ်ဒီး အဝဲတဲထီၣ်ပသံတၢ်တခါ တခါတခါဘီ စီၤပၤတဲ လဲၤမၤဒ်နတဲအသိး လဲၤမၤစီၤမၤဒကဲတက့ၢ်. ပဘၣ်အတၢ်ဆိကမိၣ်သ့ၣ်တဖၣ် လၢအကွံာ်လီၤ. နတဲန့ၣ်ဒီး ပထံၣ်ဘၣ်လၢအတၢ်ကူၣ်အၢသ့ၣ်တဖၣ် က့ၤဘၣ်က့ၤဒၣ်အီၤလီၤ. ပထံၣ်ဘၣ်လၢစီၤပၤတဂၤအံၤအတၢ်အိၣ်မူစ့ၢ်ကီးန့ၣ် အဝဲကွၢ်က့ၤဝဲဒၣ်အတၢ်အိၣ်မူ, ပှၤအတၢ်ကူၣ်အၢအီၤသ့ၣ်တဖၣ် ဒီးပှၤလၢအမၤဂ့ၤအီၤသ့ၣ်တဖၣ်, ဒီးအဝဲထံၣ်က့ၤဝဲဒၣ် အဝဲမ့ၢ်ဝဲဒၣ်တၢ်လၢပတကြၢးသးပ့ၤနီၣ် ပတၢ်အိၣ်မူအပူၤစ့ၢ်ကီးန့ၣ် ပှၤကညီမၤဂ့ၤပှၤအိၣ်ဝဲဒၣ်အါမးန့ၣ်လီၤ. ဒ်န့ၣ်အသိးပကထံၣ်ဘၣ်ဖဲလံာ်လူၤကၣ်အပူၤစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ် လံာ်လူၤကၣ်အဆၢဒိၣ် 17 ဆၢဖိ 11 ဖဲန့ၣ်ဒီး ပထံၣ်ဘၣ်ဝဲဒၣ်ပှၤလိၤတဂ့ၤအဂၤ 10 လီၤ. ပှၤလိၤတဂ့ၤအဂၤ 10 တၢ်အိၣ်မူန့ၣ်ဒီးပသ့ၣ်ညါလီၤ. အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢ ဘၣ်အိၣ်ယံၤဒီးဟံၣ်ဃီ, ဘၣ်အိၣ်ယံၤဒီးပှၤကညီဘၣ်မနုၤလဲၣ် ခီဖျိလၢအဝဲသ့ၣ်တဖၣ်ဒိးန့ၢ်တၢ်ဆါအၢအဃိန့ၣ်ဒီး အဝဲသ့ၣ်တဖၣ် အိၣ်လၢပှၤကညီအသိးအကျါတသ့ဘၣ်. ဘၣ်ဆၣ်ဖဲလၢအဝဲသ့ၣ်ထံၣ်သကွံာ်ကစၢ်ခရံာ်ဒီးကိးပသူထီၣ်ဝဲန့ၣ် အဝဲသ့ၣ်တဖၣ် ကစၢ်ခရံာ်တဲအီၤဒ်လဲၣ်, လဲၤဒီးဒုးနဲၣ်သုသးလၢပှၤလုၢ်တၢ်အဒိၣ်, ဒီးဖဲအဝဲသ့ၣ်တဖၣ်ဒုးနဲၣ်အသးလဲၤလၢကျဲဒီးကဆှီထီၣ်က့ၤန့ၣ် ပှၤလၢအက့ၤဒီးစံးထီၣ်ပတြၢၤက့ၤတၢ်အဘျုးအဖှိၣ် မ့ၢ်ထဲပှၤၡၤမရံဖိတဂၤလီၤ. ပှၤန့ၣ်ခွံဂၤလဲၤဖဲလဲၣ်, တၢ်လၢ လံာ်စီဆှံအဲၣ်ဒိးတဲ ပှၤလၢအသ့ သ့ၣ်ညါလီၤက့ၤအသး ဒ်န့ၣ်အသိး တသးပ့ၤနီၣ်ယွၤအဘျုးအဖှိၣ်န့ၣ် ဖဲအံၤန့ၣ်ပထံၣ်ဘၣ်ဒ်လဲၣ်, မၢကၢၢ်အံၤအဝဲဃ့ဝဲဒၣ်န့ၣ် ကဘျါက့ၤလၢနီၢ်ခိအတၢ်ဆူးတၢ်ဆါလီၤ. ဘၣ်ဆၣ်သနာ်က့ဒီး တုၤမ့ၢ်အဝဲက့ၤဒီးစံးထီၣ်ပတြၢၤတၢ်အဘျုးအဖှိၣ်န့ၣ် အဝဲဘျါက့ၤထဲနီၢ်ခိတကးဘၣ်, ဘျါက့ၤစ့ၢ်ကီးလၢနီၢ်သးလၢကစၢ်စံးအီၤ လၢအမ့ၢ်ဝဲဒၣ် နတၢ်နာ်န့ၣ် အုၣ်က့ၤခီၣ်က့ၤလံနၤလံန့ၣ်လီၤ. အဃိဒီးတၢ်သးပ့ၤနီၣ်လၢအတဂ့ၤသ့ၣ်တဖၣ်လၢအမ့ၢ်ဝဲဒၣ် ပှၤကညီအတၢ်မၤဂ့ၤပှၤ ဒ်န့ၣ်အသိးထီဘိန့ၣ်ဒီး ဖဲလၢပမၤတၢ်သ့ၣ်နီၣ် ပရူးဝဲဒၣ်လံာ်စီဆှံသ့ၣ်တဖၣ် တၢ်သ့ၣ်နီၣ်ပှၤအတီအလိၤန့ၣ် ဘၣ်ဆိၣ်ဂ့ၤဝဲလီၤ. အဝဲမ့ၢ်ဒၣ်တၢ်လၢပကဘၣ်သ့ၣ်နီၣ်ထီၣ်က့ၤ တၢ်စံးတၢ်ကတိၤသ့ၣ်တဖၣ် လၢပတၢ်အိၣ်မူအပူၤန့ၣ် ပှၤကညီမၤဂ့ၤပှၤ မ့ၢ်တၢ်ဒ်လဲၣ်. အဒိၣ်ကတၢၢ်ယွၤလၢပဘါအီၤတဂၤ ပမ့ၢ်ဂံၢ်ထီၣ်က့ၤအီၤ တၢ်သးဖိတံၢ်စံးဝဲဒၣ် နှလုံးသားလည်း တစ်ချက်ခုန်ပျက် ကျေးဇူးတော်ချီးမွမ်းပါ ဘၣ်န့ၣ်ထဲလၢပသါထီၣ်သါလီၤဒၣ်လဲာ် ကစၢ်ယွၤမ့ၢ်တဟ့ၣ်ပှၤအခွဲးန့ၣ် ပမူတသ့ဘၣ်. လၢပဂံၢ်ပဘါပကအိၣ်မူအီၤလၢမုၢ်မဆါတနံၤ တၢ်လဲၤတၢ်က့ၤအဖီခိၣ် ပကလဲၤတၢ်လၢပတၢ်သ့ၣ်ညါဧါ, ပကလဲၤတၢ်လၢပတၢ်ကူၣ်သ့ဧါ, ပကလဲၤတၢ်လၢပဂံၢ်ပဘါ ပကလဲၤတၢ်လၢပတၢ်ထူးတၢ်တီၤဧါ, ပသန့ၤပသးလၢတၢ်သ့ၣ်တဖၣ်အံၤ တသ့လ့ၤတက့ၢ်ဘၣ်. ပကဘၣ်လဲၤတၢ်လၢ ယွၤအတၢ်ပၢတၢ်ဆှၢပှၤအပူၤလီၤ. အဃိဒီးလၢကစၢ်ယွၤအတၢ်ပၢတၢ်ဆှၢပှၤအပူၤဒၣ်လဲာ်န့ၣ် ပသုတမ့ၢ်ပှၤသ့ၣ်တဖၣ်လၢ သးပ့ၤနီၣ်ကွံာ်ဘၣ် ကစၢ်ယွၤအတၢ်မၤဂ့ၤသ့ၣ်တဖၣ်တဂ့ၤ. ယနီၢ်ကစၢ်ဒၣ်ယဲ ယစံးဘျုးကစၢ်ယွၤဒိၣ်မး. ဖဲလၢပကဟးထီၣ်လၢသဝီအခါန့ၣ် ယဆိကမိၣ်တၢ်ကီဒိၣ်မး. ဘၣ်မနုၤလဲၣ်န့ၣ်ဒီး တၢ်အိၣ်သးအဆၢကတီၢ်ခဲအံၤ တၢ်ပှ့ၤတၢ်ကလံၤ တၢ်ကီတၢ်ခဲသ့ၣ်တဖၣ်အိၣ်ထီၣ်ဝဲအါမး. ဒီးဖဲတုၤကဒီးန့ၣ် ဘၣ်လဲၤခီဖျိဒီးတၢ်ဆူးတၢ်ဆါသ့ၣ်တဖၣ်, ဘၣ်ဆၣ်ကစၢ်ယွၤကတဲာ်ကတီၤတၢ်, ဒီးဖဲလၢ 2024 ကလၢာ်န့ၣ် ယဘါထုကဖၣ်, ယတဲကစၢ်ယွၤဧၢ, ယလိၣ်ဘၣ်ဟံၣ်ဖိတဖျၢၣ် လၢယကအိၣ်ကဒုအီၤတစိၤတလီၢ်ဖိ, လၢပအိၣ်ဒုးပအိၣ်လီၤတစိၤတလီၢ်ကိးဂၤဒဲးလီၤန့ၣ်, လၢဖဲအိၣ်ဖဲအံၤအဆၢကတီၢ် ဂ့ၤဒ်လဲၣ် ဖဲအိၣ်သကိးလၢပဝဲၢ်ဟံၣ်ဒီးအနံၣ်အါထီၣ်န့ၣ်ဒီး ပအါနၢ်လီၤလီၤပသးလီၤ. ဒီးမတၤတဲန့ၣ်ဒီး ကစၢ်ယွၤန့ၣ် စံးဆၢတၢ်ထုကဖၣ်ချံဒိၣ်မး, ဒီးကစၢ်ယွၤစံးဆၢတၢ်ထုကဖၣ်န့ၣ် ကစၢ်ယွၤကတဲာ်ကတီၤစ့ၢ်ကီးန့ၣ် ကလူးသ့ၣ်တဖၣ် ခိၣ်ဃၢၤဘၢၣ်ကဝီၤ ခိၣ်နၢ်သ့ၣ်တဖၣ်လၢသးအိၣ်ယၤ တဘျီဃီလီၤ. ပှၤလၢကဟ့ၣ်ပှၤဝၣ် ပှၤလၢကတိၤစၢၤမၤစၢၤ ပှၤလၢဂံၢ်ဘါ ပှၤလၢကမၤစၢၤ ပှၤလၢကျိၣ်လၢစ့, ကစၢ်ယွၤကတဲာ်ကတီၤဃာ်ဝဲဒၣ်အကလူးသ့ၣ်တဖၣ်. အဃိန့ၣ် ဖဲလၢယဖုသ့ၣ်နီၣ် ဖးဖီမုၢ်န့ၣ် ယဘါထုကဖၣ် ပှၤလၢအမၤဂ့ၤပှၤသ့ၣ်တဖၣ် လၢဖဲအိၣ်ဖဲပှၤလၢအလုၢ်အီၣ်ပှၤအဂီၢ် ပှၤလၢဟ့ၣ်မၤဘူၣ်မၤတီၢ်ပှၤအဂီၢ်, အဝဲန့ၣ်ယပာ်ဃာ်တၢ်ထုကဖၣ်လၢဖးဖီမုၢ်အဝဲန့ၣ်လၢ special တၢ်ထုကဖၣ်လၢပှၤလၢအမၤဂ့ၤယၤသ့ၣ်တဖၣ်အဂီၢ်, ယကဟ့ၣ်ဆၢက့ၤအီၤတၢ်မနုၤမးတအိၣ်ဘၣ်. ယကမၤစၢၤအီၤလၢယဂံၢ်ယဘါလဲၣ်, ဒ်ယမ့ၢ်ဟီၣ်ခိၣ်အသိးန့ၣ် ယဂံၢ်ယဘါစၢ်, ယကမၤစၢၤက့ၤအီၤလၢကျိၣ်စ့အီၤ, တန့ၢ်ဘၣ်. ဘၣ်ဆၣ်တၢ်လၢယမၤန့ၢ်န့ၣ် ယကဘၣ်ချံးလီၤယခီၣ်လၢယွၤအမဲာ်ညါလၢ ပှၤလၢအမၤဂ့ၤယၤသ့ၣ်တဖၣ်အဂီၢ်လီၤ. အဝဲန့ၣ်န့ၣ်တၢ်သ့ၣ်ညါဝဲန့ၣ် အိၣ်လၢယပူၤ, ဒီးဖဲဖးဖီမုၢ်ယဖုးသ့နီၣ် အဆၢကတီၢ်တၢ်သ့ၣ်တဖၣ်အံၤ တၢ်လၢယဟ့ၣ်ဆၢက့ၤန့ၣ်မ့ၢ်ဒၣ် တၢ်ထုကဖၣ်လၢပခိၣ်ပနၢ် ပှၤလၢသးအိၣ်ပှၤသ့ၣ်တဖၣ်အဂီၢ်. အဝဲန့ၣ်မ့ၢ်ဒၣ်တၢ်လၢပကြၢးမၤ, တၢ်လၢပဂ့ၤမးလၢမ့ၢ်ဒၣ် ပသုတမ့ၢ်ပှၤသ့ၣ်တဖၣ်လၢသးပ့ၤနီၣ်ပှၤလၢအမၤဂ့ၤပှၤသ့ၣ်တဖၣ်အဂီၢ်တဂ့ၤန့ၣ်လီၤ. အဃိဒီးမုၢ်တဂီၤအံၤ တၢ်ဂ့ၤလၢမ့ၢ်ဒၣ်တၢ်သးပ့ၤနီၣ်လီၤ. ပှၤကညီဒ်ဒီးအိၣ်ဒီးအသးသပ့ၤကိးဂၤဒဲးန့ၣ်လီၤ. ပသးပ့ၤနီၣ်တၢ် အဂ့ၤအိၣ်အသိး, တၢ်လၢပတကြၢးသးပ့ၤနီၣ်အိၣ်ဝဲ. အဃိဒီးတၢ်သးပ့ၤနီၣ်လၢပကြၢးသးပ့ၤနီၣ်အီၤန့ၣ် မ့ၢ်တၢ်မနုၤလဲၣ်. ဒီးတၢ်သးပ့ၤနီၣ်လၢပတကြၢးသးပ့ၤနီၣ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်န့ၣ် အလီၢ်လၢပကဘၣ်ဆိကမိၣ်လီၤက့ၤပသး, ဒီးအိၣ်မူသကိးလၢယွၤအလၤကပီၤ ဒ်စီၤပီလူးစံးဝဲလၢ ပကယူာ်ဃီၤပသးဆူတၢ်အိၣ်လၢပမဲာ်ညါန့ၣ်ဒီး တၢ်လၢပကြၢးသးပ့ၤနီၣ်န့ၣ် သးပ့ၤနီၣ်ကွံာ်အီၤ, ဒီးပကလဲၤဆူမဲာ်ညါအဂီၢ်န့ၣ် ပှၤလၢအ support ပှၤ, ပှၤလၢအဆီၣ်ပှၤသ့ၣ်တဖၣ်မ့ၢ်ပှၤဒ်လဲၣ်. ပတကြၢးသးပ့ၤနီၣ်အဘျုးဘၣ်. မ့မ့ၢ်တခီ မ်ပကမူသကိး ဒီးလီၣ်ဖျါထီၣ်သကိး ယွၤအလၤကပီၤ, ဒီးပှၤလၢအဘၣ်ထွဲဒီးပှၤသ့ၣ်တဖၣ် ကသးခုက့ၤလၢပဃိန့ၣ် မ့ၢ်မုၢ်ဂီၤနၣ်ရံၣ်အံၤ ဖဲဂံၢ်ဘါလိာ်သကိးပသးလၢယွၤအကလုၢ်ကထါတစုတက့ၢ်လီၤ. ကစၢ်ယွၤဆိၣ်ဂ့ၤကလုၢ်ကထါ ဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပဝဲသရၣ်လၢဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ဒီးခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢ ပဒီပုၢ်ဝဲၢ်သူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် သူၣ်ဘီၣ်သးစၢ်ကိးဂၤဒဲးလီၤ. လၢတၢ်စံးထီၣ်ပတြၢၤ လၢတၢ်မၤလၤကပီၤကစၢ်ယွၤ ဒ်တၢ်သ့တၢ်လၢ်လၢအိၣ်ဒီးအဝဲသ့ၣ်အသိးန့ၣ်ဒီး မၤဝဲအဂ့ၤကတၢၢ်အဃိဒီး ပစံးဘျုးဘၣ်ကိးဂၤဒဲးဃုာ်ဒီး ပသရၣ်ဒိၣ်ဒီးပဒီပုၢ်ဝဲၢ်လၢဒ့သကိးတၢ်ကိးဂၤဒဲးစ့ၢ်ကီး စံးဘျုးဒိးသကိးပသးန့ၣ်လီၤ. ဒီးခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးတကတီၢ်နၣ်ရံၣ်ခဲအံၤ ဒ်မ့ၢ်ဝဲဒၣ် ပသူၣ်ဘီၣ်သးစၢ်သ့ၣ်တဖၣ်ဘၣ်တီခိၣ်ရိၣ်မဲအဃိဒီး တဂီၤအံၤန့ၣ် ပပုၢ်ဒ့မုၣ်သရၣ်မုၣ် အလ့ဂၢၢ်ကျၢၤ အဝဲဒၣ်ကဆှၢပှၤလၢတၢ်ထုကဖၣ်, ဒီးပကသ့ၣ်နီၣ်ဘၣ် ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤနံၣ်သးခုသ့ၣ်တဖၣ်အဂီၢ်မ့ၢ်ဂ့ၤ, ဒ်န့ၣ်အသိးပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါမ့ၢ်ဂ့ၤ, ဒီးတနံၤညါအံၤ ပအိၣ်ဒီးပဒီပုၢ်ဝဲၢ်မုၣ် ဒီပုၢ်ဝဲၢ်ခွါခံဂၤ ဒ်အမံၤအိၣ်ကွဲးသးအသိး, ဒီးအဝဲသ့ၣ်ဃိးနၣ်ရံၣ် အိၣ်ဒီးတၢ်တ့တၢ်ဖျီ တၢ်ရဲၣ်တၢ်ကျဲၤန့ၣ်လီၤ. အဃိဒီးပကသ့ၣ်နီၣ်စ့ၢ်ကီး တၢ်ခဲလၢာ်ကလဲၤအသး လၢအဂ့ၤအဝါဘၣ်ဘျီးဘၣ်ဒါဘၣ်လီၢ်ဘၣ်စးအဂီၢ်န့ၣ် ပကသ့ၣ်နီၣ်ဘၣ်စ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးတနံၤညါအံၤ ပဖိမုၣ်ဖိခွါဖိဆံးသ့ၣ်တဖၣ် လၢအဝဲသ့ၣ်အိၣ်ဒီးတၢ်မၤလိတၢ်ရဲၣ်တၢ်ကျဲၤ ဒီးတၢ်ကၠီသကိး တၢ်သုးကျဲၤသကိး တၢ်သူၣ်ဝံၣ်သးဆၢ အဃိဒီး ဟါခီ 4 နၣ်ရံၣ် ပအိၣ်ဒီးပိာ်မုၣ်ကရၢ အတၢ်ဘူၣ်တၢ်ဘါ ပှၤလၢကတီခိၣ်ရိၣ်မဲမၤသကိးတၢ်ကိးဂၤဒဲးအဂီၢ်, ဒီးအဒိၣ်ကတၢၢ် မုၢ်တနံၤအံၤ သးသမူအတၢ်လဲၤ လၢကစၢ်ဆှၢဒံးပှၤ, ဒီးပအးလီၤက့ၤတၢ်ခဲလၢာ်လၢကစၢ်အစုပူၤ, ဒီးပသရၣ်မုၣ်ဘါထုကဖၣ် ဒီးကသ့ၣ်နီၣ်စ့ၢ်ကီး ဒီပုၢ်ဝဲၢ်တနီၤအိၣ်လၢတၢ်လဲၤတၢ်က့ၤအကတီၢ်အဃိဒီး ပာ်ဖျါတၢ်ဂ့ၢ်တနီၤလီၤ. ဒီးဒ်ကစၢ်သးမုၣ်စီဆှံထိးဘၣ် ပသရၣ်မုၣ်လၢကဘါထုကဖၣ်န့ၣ်ဒီး ဘါထုကဖၣ် ဒီးလၢတၢ်သးတဖျၢၣ်ဃီ ပဝဲသ့ၣ်တဖၣ်စ့ၢ်ကီး ဘါထုကဖၣ်သကိးန့ၣ်တက့ၢ်. ဒီးပကရူၢ်သကိး မီထိၣ်လၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢဝံၤဒီး ပပုၢ်ဒ့မုၣ်သရၣ်မုၣ်ဝဲဒၣ်ကဘါထုကဖၣ်က့ၤတၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲမ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပကဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ, လၢဝဲပှဲၤဝဲဒီးတၢ်အဲၣ်, လၢဝဲပှဲၤဝဲဒီးတၢ်သးကညီၤသ့တၢ်လၢာ် ယွၤပကစၢ်လၢမူခိၣ်, ပသးခုဒီးစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်မးန့ၣ်လီၤ. ကစၢ်ယွၤအဲၣ်ပှၤ, ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤပိာ်မုၣ်န့ၢ်ပှၤဒီးတနၤညါ လၢပတၢ်မံအပူၤ, ပမံဘၣ်မုာ်မုာ်ခုၣ်ခုၣ်, ပူၤဖျဲးဒီးတၢ်သီၣ်တၢ်သဲ, ပူၤဖျဲးဒီးတၢ် ပာ်ဒံးပာ်ကမၣ် တၢ်တြီမၤတံာ်တာ်ကလုာ်ကလုာ်, ပၢၢ်ထီၣ်လၢဂီၤ ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အဃိ တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. ဒီးတဂီၤညါအံၤ ပစံးဘျုးကစၢ်ယွၤဒိၣ်မး လၢပပၢၢ်ထီၣ်ဘၣ်ကဒီး, ဒီးပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်တၢ်ဆၢကတီၢ် လၢပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤလၢမုၢ်တဂီၤညါအံၤ လၢကစၢ်ယွၤအဂီၢ်ထံးအဃိ တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. ကစၢ်ယွၤအလီၢ်မူခိၣ် ပစံးဘျုးနၤလၢမုၢ်တဂီၤညါအံၤ ပတၢ်ဘူၣ်ထီၣ်ဘါထီၣ်နၤအပူၤ ပနၢ်ဟူဘၣ်နကလုၢ်ကထါ တၢ်သူၣ်ဝံၣ်သးဆၢ တၢ်အဂ့ၢ်အကလုာ်ကလုာ်အဃိ တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. ဒီးတၢ်လၢပနၢ်ဟူသ့ၣ်တဖၣ်အံၤစ့ၢ်ကီး ပသုတသးပ့ၤနီၣ်တဂ့ၤ, ပကတိၢ်နီၣ်ဃာ်လၢပသးလဲၤဘ့ၣ်ဘၣ်အပူၤ, ဒီးပကစိာ်မူစိာ်ဂဲၤလၢ ပတၢ်အိၣ်မူခါဆူမဲာ်ညါအဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးမုၢ်တဂီၤညါအံၤ ပစံးဘျုးနၤဒိၣ်မး လၢပအိၣ်စ့ၢ်ကီးဒီးပခိၣ်ပနၢ်ပသရၣ်သမါ လၢမၤသကိးတၢ်လၢမုၢ်တဂီၤညါအံၤလီၤ. ပသးအိၣ်ဃ့ထီၣ်တၢ်လၢပသရၣ် ပတၢ်အိၣ်ဖှိၣ်သးစၢ်သရၣ်စ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤအီၤ, အဝဲစ့ၢ်ကီးလၢတၢ်သးခုကစီၣ်တၢ်ဖံးတၢ်မၤအပူၤ တကးဒံးဘၣ်မူဒါဒီးတၢ်ခွဲးတၢ်ယာ်အိၣ်လၢဘၣ်တီခိၣ်ရိၣ်မဲဒၣ် သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤအဝဲ ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ကူၣ်သ့အသီအသီ ဟဲခီဖျိအသးလၢကစၢ်သးဘိယွၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. အဝဲပသရၣ်စ့ၢ်ကီး အိၣ်ဒီးအဟံၣ်ဖိဃီဖိ မါသးဘိ ဒီးမိၢ်ပၢ်ဒီးဖိမုၣ်ဖိခွါသ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤအီၤန့ၣ်တက့ၢ်. ဒ်န့ၣ်အသိးလီၤ, ပသရၣ်လၢဟ့ၣ်တၢ်ကစီၣ်စ့ၢ်ကီး ကစၢ်ယွၤကဆိၣ်ဂ့ၤအီၤ ပသရၣ်စၢ်စံၣ်လီၤ. အဝဲစ့ၢ်ကီးလၢတၢ်သးခုကစီၣ်တၢ်ဖံးတၢ်မၤအပူၤ လၢတၢ်မၢလီၤတတီၤလီၤ. ဘၣ်ဆၣ်က့ ခီဖျိလၢတၢ်ဆၢကတီၢ်တၢ်အိၣ်သးအဃိ အဝဲသ့ၣ်တဖၣ်ဘၣ်သုးလီၢ်သုးကျဲ အိၣ်ဝဲတသ့လၢၤဘၣ်ဒီး ကဘၣ်ဟဲထီၣ်ဃ့ၢ်အိၣ်လံလီၤ. ဒီးအဝဲစ့ၢ်ကီးလၢတၢ်လီၢ်လၢအတုၤဝဲအပူၤန့ၣ် မၤတၢ်သးခုကစီၣ်လၢာ်သူၣ်လၢာ်သး ဟ့ၣ်လီၤသးလၢာ်ဆၢလၢာ်ကတီၢ်လီၤ. ကစၢ်ယွၤကဆိၣ်ဂ့ၤစ့ၢ်ကီးအီၤ ကသူဘၣ်စ့ၢ်ကီးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ ဃုာ်ဒီးဖိခွါဖိ ဒီးမါသးဘိ ဒီးအပၢ်စ့ၢ်ကီးလီၤ. ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. ဒီးဒ်န့ၣ်အသိးမုၢ်တဂီၤညါအံၤ ပပုၢ်လၢဒ့န့ၢ်ပှၤတၢ်မ့ၢ်ဂ့ၤ, ဒီးပပုၢ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤအဝဲသ့ၣ်တဂၤဒီးကိးဒံနီၢ်ဂၤဒဲး မ့ၢ်ပှၤဖံးလိမၤဒိးတၢ်, ဒီးမ့ၢ်စ့ၢ်ကီးပှၤသိၣ်လိနဲၣ်လိတၢ်စ့ၢ်ကီးလီၤ. အဃိကစၢ်ယွၤကဟ့ၣ်အီၤတၢ်ကူၣ်သ့လၢလၢပှဲၤပှဲၤ ဟဲခီဖျိအသးလၢကစၢ်သးဘိယွၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. တဂီၤညါအံၤ ပစံးဘျုးနၤဒိၣ်မး ပထံၣ်ဘၣ် သူၣ်ဘီၣ်သးစၢ်သ့ၣ်တဖၣ် မၤလၤကပီၤနၤ ခီဖျိလၢတၢ်သူၣ်ဝံၣ်သးဆၢလီၤ. ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်တဖၣ် တဂၤဒီးကိးဂၤဒဲးန့ၣ်တက့ၢ်. ပၢ်ယွၤအလီၢ်မူခိၣ် ပစံးဘျုးနၤဒိၣ်မးန့ၣ်လီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤစိၤစိၤအဃၣ်ဃၣ်န့ၣ်တက့ၢ်. ဒီးတဂီၤညါအံၤ ဒိးန့ၢ်ဘၣ်တၢ်ခွဲးတၢ်ယာ် တၢ်ဆၢကတီၢ် လၢဘၣ်ဃ့သကုၤကညးတၢ်ဆူ ကစၢ်သးဘိယွၤအအိၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤပျၢ်ဘၣ်တၢ်သုကမၣ် ဒီးဒိကနၣ်ဘၣ်တၢ်ဃ့လၢဆၢကတီၢ်ဒီနၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ဒီးခဲအံၤစ့ၢ်ကီး ပသ့ၣ်ညါဘၣ်စ့ၢ်ကီးလၢတနံၤညါအံၤ ပှၤလၢအချံနွံနံၤအိၣ်ဖျဲၣ်ဆၢက့ၤ လၢအမ့ၢ်ဒၣ်ပညါဒိၣ် လၢကီၢ်အမဲရကၤ အဝဲအဖိခွါခံဂၤ လၢအချံနွံဝဲဒၣ်နံၤအိၣ်ဖျဲၣ်ဆၢက့ၤ ဖိခွါတၢတဂၤလၢအမ့ၢ်ဝဲဒၣ် စီၤကဲရံၣ်ဆၢ အဝဲပှဲၤထီၣ်ဝဲဒၣ် 13 နံၣ်လီၤ. ကစၢ်ယွၤကဆိၣ်ဂ့ၤအဝဲ ဖိခွါဖိတဂၤအံၤ လၢတၢ်အိၣ်မူတၢ်လဲၤခီဖျိအပူၤ ကဘၣ်အိၣ်မူဒိၣ်ထီၣ်ဝဲဒၣ်ခါဆူမဲာ်ညါဒံး ဒီးပသ့ၣ်ညါဘၣ်စ့ၢ်ကီးလၢကမ့ၢ်ပှၤဖံးလိမၤဒိးတၢ်စ့ၢ်ကီးလီၤ. အဃိကစၢ်ယွၤကဟ့ၣ်အီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ တၢ်ကူၣ်သ့လၢလၢပှဲၤပှဲၤန့ၣ်တက့ၢ်. ဒီးဒ်န့ၣ်အသိး ဖိခွါစီၤအဲၣ်လီၤလးဆၢစ့ၢ်ကီးလီၤ. အဝဲစ့ၢ်ကီးပှဲၤထီၣ်ဝဲဒၣ် 4 နံၣ်ဖိ မ့ၢ်စ့ၢ်ကီးဖိသၣ်စ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤအီၤ 4 နံၣ်ဖိစ့ၢ်ကီး ပသ့ၣ်ညါလၢ ထီၣ်ကၠိသ့လံ, ပသ့ၣ်ညါပနၢ်ပၢၢ်စ့ၢ်ကီးလၢအဝဲစ့ၢ်ကီးကမၤလိစ့ၢ်ကီးတၢ်လီၤ. အဃိကစၢ်ယွၤကအိၣ်ဒီးအီၤ ကဆိၣ်ဂ့ၤအီၤ ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီပုၢ်ဝဲၢ်ဖိခံဂၤကချုးန့ၢ်ကဒီးအနံၤအိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ် ဂီၢ်မၤစၢၤဘၣ်စ့ၢ်ကီးန့ၣ်တက့ၢ်. အဝဲဒီးအမိၢ်မိၢ်ပၢ်ပၢ် ဟံၣ်ဖိဃီဖိတဂၤဒီးကိးဂၤဒဲး ကစၢ်ယွၤကဆိၣ်ဂ့ၤအီၤ လၢပှၤထံဂၤကီၢ်ဂၤအပူၤ ဘၣ်ဖံးဘၣ်မၤစ့ၢ်ကီးဝဲဒၣ်လီၤ. အဃိကစၢ်ယွၤကအိၣ်ဒီးအီၤလၢတၢ်ဖံးတၢ်မၤအပူၤ, ဒီးတၢ်ဘၣ်ထွဲဒီးတၢ်မၤကစၢ် တၢ်မၤခိၣ်နၢ်သ့ၣ်တဖၣ်စ့ၢ်ကီး ကမ့ၢ်တၢ်ဘၣ်ထွဲလၢအမၢခုၣ်ဝဲ အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဘၣ်စ့ၢ်ကီး ပပုၢ်စီၤၡမူၤအ့လးဖိစ့ၢ်ကီး အဝဲ တနံၤညါအံၤ ချုးန့ၢ်ကဒီး ချုးန့ၢ်ဘၣ်စ့ၢ်ကီးအနံၣ်အိၣ်ဖျဲၣ်ဆၢက့ၤလီၤအဃိ ကစၢ်ယွၤကဆိၣ်ဂ့ၤအီၤ, ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤလၢတၢ်အိၣ်မူပူၤ ကဒိၣ်ထီၣ်ခါဆူမဲာ်ညါ ကစၢ်ယွၤကဟ့ၣ်အီၤတၢ်ကူၣ်သ့, ကချုးန့ၢ်ကဒီးမုၢ်နံၤဃံလၤအသီ ကချုးန့ၢ်ကဒီး နံၣ်အိၣ်ဖျဲၣ်ဆၢက့ၤအသီတဂီၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးအဝဲ ဒီးအဟံၣ်ဖိဃီဖိတဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ တၢ်အဲၣ်ပၢ်ယွၤဧၢ, ဆိၣ်ဂ့ၤစ့ၢ်ကီးတနံၤညါအံၤ ပှၤအူအဂၤလၢပတသ့ၣ်ညါ ဒီးချုးန့ၢ်ဘၣ်စ့ၢ်ကီး နံၣ်အိၣ်ဖျဲၣ်ဆၢက့ၤစ့ၢ်ကီးအဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤအီၤတဂၤဒီးကိးဂၤဒဲးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ်တနံၤညါအံၤ ပှၤလၢ ချုးန့ၢ်ဘၣ်ဝဲဒၣ်နံၣ် ဆၢဆၢတၢ်စံးဘျုးစံးဖှိၣ် ဒီးလီၤဆီဒၣ်တၢ်မုၢ်တဂီၤညါအံၤ ပထံၣ်ဘၣ်လၢပမဲာ်ညါလီၤ. ဖျါဝဲဒၣ်ဃံဃံလၤလၤစ့ၢ်ကီးန့ၣ်လီၤ. ခီဖျိလၢပဒီပုၢ်ဝဲၢ်ခံဂၤ အဝဲသ့ၣ်တဖၣ်အိၣ်ဒီးတၢ်တ့တၢ်ဖျီတၢ်ရဲၣ်တၢ်ကျဲၤ တၢ်သ့ၣ်နံၣ်ဖးသီတၢ်ဆၢကတီၢ် ဘၣ်လံအဃိ အဝဲသ့ၣ်တဖၣ်စ့ၢ်ကီးအိၣ်ဒီးတၢ်ရဲၣ်တၢ်ကျဲၤလီၤ. ပဃ့တ့ၢ်လီၤ ကစၢ်ယွၤဆှၢ အဝဲသ့ၣ်တဖၣ်စ့ၢ်ကီးလီၤ. ဒီးတနံၤညါအံၤချုးန့ၢ်ဝဲဒၣ် တၢ်တ့တၢ်ဖျီတၢ်ရဲၣ်တၢ်ကျဲၤအဃိ ကစၢ်ယွၤကအိၣ်ဒီးအီၤ လၢတၢ်တ့တၢ်ဖျီတၢ်ရဲၣ်တၢ်ကျဲၤတဘျီညါအံၤ ကစၢ်ယွၤကဆိၣ်ဂ့ၤအီၤ တၢ်ရဲၣ်တၢ်ကျဲၤတမံၤဘၣ်တမံၤ ကလဲၤဝဲအသးလၢအဂ့ၢ်အဂီၢ် ဘၣ်ဘျီးဘၣ်ဒါဘၣ်လီၢ်ဘၣ်စး ကဝဲဃံဃံလၤလၤ လၢနလၤကပီၤဒၣ်နဲအဂီၢ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး တမှံၤတပျီၤလၢအဟဲသ့ၣ်တဖၣ် ဒ်ဟဲတုၤဘၣ်ဂ့ၤဘၣ်အသိး ပာ်လီၤသးလီၤ ကက့ၤဒီးကက့ၤတုၤဘၣ်ဝဲဂ့ၤဘၣ်အဂီၢ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ တၢ်အဲၣ်ပၢ်ယွၤလၢမူခိၣ် ဆိၣ်ဂ့ၤဒီးသးကညီၤမၤစၢၤဘၣ်စ့ၢ်ကီးဒ်လီၤဆီဒၣ်တၢ် လၢ ပသ့ၣ်ညါဘၣ်စ့ၢ်ကီးလၢပထံပကီၢ်တဘ့ၣ်ညါအံၤစ့ၢ်ကီးလီၤ. ခီဖျိလၢခိၣ်နၢ်သ့ၣ်တဖၣ် အိၣ်ဒီးတၢ်သူၣ်လီသးကွံ တၢ်အဲၣ်လီၤဒၣ်ထဲအသးအဃိ ထံဖိကီၢ်ဖိဘၣ်ကီဘၣ်ခဲဝဲဒၣ်အါမး ဒီးပနၢ်ဟူဒီး ပသးတမုာ်ဘၣ် ခီဖျိလၢ တၢ်ဒ်အံၤအဃိ ထံဖိကီၢ်ဘၣ်ဒိဒၣ်ထဲထံဖိကီၢ်ဖိသ့ၣ်တဖၣ်လီၤ. သးသမူသ့ၣ်တဖၣ်စ့ၢ်ကီးဘၣ်လီၤမုၢ်လီၤမၢ်, ဒူသဝီသ့ၣ်တဖၣ် ဟံၣ်ဃီသ့ၣ်တဖၣ်စ့ၢ်ကီးဘၣ်လီၤမုၢ်လီၤမၢ်ဝဲဒၣ်အါမးအဃိ ကစၢ်ဧၢ, ပမၤတၢ်မနုၤမးတဘၣ်ဘၣ်တၢ်ခဲလၢာ်န့ၣ် ပဒိးပၢဒိးအါလီၤလၢကစၢ်သးဘိယွၤအစုပူၤန့ၣ်လီၤ. ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီး ပှၤလၢ ခီဖျိလၢတၢ်ကီတၢ်ခဲဒ်အံၤအဃိ ပှၤလၢအသူၣ်အိၣ်သးအိၣ် ပှၤဘၣ်ကီဘၣ်ခဲ ဒီးဟ့ၣ်လီၤမၤဘူၣ်မၤတီၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမး လၢဝဲၤကျိၤအါကျိၤ လၢတၢ်လီၢ်အါပူၤအါတီၤစ့ၢ်ကီးန့ၣ်လီၤ. အဃိကစၢ်ယွၤကဆိၣ်ဂ့ၤဘၣ် ပှၤလၢအဟ့ၣ်လီၤမၤဘူၣ်မၤတီၢ်တၢ်သ့ၣ်တဖၣ် ကစၢ်ယွၤက ဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအီၤ, စုထံၣ်န့ၢ်တၢ်ဖံးတၢ်မၤတမံၤဒီးကိးမံၤဒဲး, ကစၢ်ယွၤကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအီၤစ့ၢ်ကီးန့ၣ်တက့ၢ်. ဒီးကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးပခိၣ်ပနၢ်သ့ၣ်တဖၣ်စ့ၢ်ကီးလီၤ. ပခိၣ်ပနၢ်လၢတီခိၣ်ရိၣ်မဲလၢထံဖိကီၢ်ဖိသ့ၣ်တဖၣ်အဂီၢ်စ့ၢ်ကီး, အဝဲသ့ၣ်တဖၣ် ကစၢ်ယွၤဧၢ နကဟ့ၣ်အီၤတၢ်ကူၣ်သ့, တၢ်ကူၣ်တၢ်ဆိကမိၣ်လၢကူၣ်ထီၣ်ဖးလီၤတမံၤဘၣ်တမံၤ, ကမ့ၢ်ဒၣ်တၢ်ခီဖျိအသးလၢကစၢ်သးဘိယွၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ်စ့ၢ်ကီး မ့တမ့ၢ်လၢနၤန့ၣ် လဲၤတၢ်တသ့ဘၣ်, မ့ၢ်နဖိလီၤအဃိ, ကစၢ်ယွၤကဆိၣ်ဂ့ၤအဝဲသ့ၣ်တဂၤဒီးကိးဂၤဒဲးန့ၣ်တက့ၢ်. ဒီးဒ်န့ၣ်အသိးလီၤ တၢ်အဲၣ်ပၢ်ယွၤလၢမူခိၣ် ဆိၣ်ဒီးသးကညီၤမၤစၢၤဘၣ်စ့ၢ်ကီး တၢ်သးခုကစီၣ်အတၢ်ဖံးတၢ်မၤလီၤ. ပသ့ၣ်ညါဘၣ်လၢ ထံကီၢ်တၢ်အိၣ်သးအဃိ တၢ်သးခုကစီၣ်တၢ်ဖံးတၢ်မၤလၢကဘၣ်လဲၤထီၣ်လဲၤထီဝဲဒၣ်န့ၣ် တလဲၤထီၣ်လဲၤထီဝဲဒ်သိးလၢညါအသိးလၢၤဘၣ်. အဃိကစၢ်ယွၤကဆိၣ်ဂ့ၤဘၣ် တၢ်သးခုကစီၣ်တၢ်ဖံးတၢ်မၤ ပှၤလၢဟ့ၣ်လီၤသးလၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး ကစၢ်ယွၤကအိၣ်ဒီးအီၤ, ကလဲၤဃုာ်တၢ်ဒီးအီၤ, ကဟ့ၣ်အီၤတၢ်ကူၣ်သ့လၢလၢပှဲၤပှဲၤ, တၢ်ဖံးတၢ်မၤလၢအဝဲသ့ၣ်တဖၣ်အိၣ်ဝဲဆိးဝဲအလီၢ်ဖံးမၤဝဲန့ၣ် ကစၢ်ယွၤကအိၣ်ဒီးအီၤ, တၢ်ဘၣ်ထွဲဒီးပှၤတဂၤဘၣ်တဂၤစ့ၢ်ကီး ကမ့ၢ်တၢ်ဘၣ်ထွဲလၢအမုာ်ခုၣ်ဝဲအဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်သးခုကစီၣ်တၢ်ဖံးတၢ်မၤတၢ်မၢလီၤသ့ၣ်တဖၣ်အိၣ်ဝဲဒၣ်အါမးလီၤ. ပလဲၤတတုၤဘၣ်, ဒီးပဝဲလၢ ဖျိထီၣ်ကစၢ်ယွၤအကလုၢ်ကထါစီဆှံကၠိသ့ၣ်တဖၣ်စ့ၢ်ကီး ပလီၤတူာ်လီၤကာ်ဒိၣ်မး, ဒီးပဝဲတနီၤန့ၣ် ဒ်ပတၢ်ကူၣ်ဘၣ်ကူၣ်သ့အိၣ်အသိး, ပသးလီအါထီၣ်ဘၣ်တၢ်ကူၣ်ဘၣ်ကူၣ်သ့ဒီး ပမၤလိအါထီၣ်အါထီၣ်အါထီၣ်တၢ်, ဒီးတနီၤဒ်ဂ့ၤလီၤ. ဘၣ်ဆၣ်က့တနီၤ ခီဖျိလၢမၤလိအါထီၣ်တၢ်အဃိ လၢအပူၤန့ၣ် ကစၢ်ယွၤဒၣ်လဲာ်ဟါမၢ်န့ၣ်အိၣ်ဝဲဒၣ်စ့ၢ်ကီးလီၤအဃိ, ကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီး ကစၢ်ဖိမုၣ်ဖိခွါလၢ မၤလိတၢ်လၢကစၢ်ယွၤကလုၢ်ကထါစီဆှံကၠိသ့ၣ်တဖၣ်, ဒ်ကစၢ်ယွၤဟ့ၣ်အီၤတၢ်ကူၣ်သ့အသိး, တၢ်လၢ်အသိး ကဒိးသူလီၤအသး, ဒီးကဟ့ၣ်လီၤအသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ တဂၤဒီးကိးဒံနီၢ်ဂၤဒဲးအဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဘၣ်မနုၤအဃိသတးလဲၣ်န့ၣ် ပဒီပုၢ်ဝဲၢ်လၢ အိၣ်လၢတၢ်ခံးကျါဒီးတထံၣ်ဒံးနၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤအဃိ, ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီး အဝဲသ့ၣ် ဒ်သိးကထံၣ်ထီၣ်က့ၤတၢ်ကပီၤ ဒီးကသ့ၣ်ညါက့ၤနၤအဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, လီၤဆီဒၣ်တၢ် ပကီၢ်သ့ၣ်တဖၣ်စ့ၢ်ကီးအိၣ်ဒီး လံာ်စီဆှံကၠိ တကၠိဘၣ်တကၠိ တကီၢ်ဘၣ်တကီၢ်စ့ၢ်ကီးလီၤ. ခီဖျိလၢထံကီၢ်တၢ်အိၣ်သးအဃိ လံာ်စီဆှံကၠိတနီၤန့ၣ် အဝဲသ့ၣ်တဖၣ်တထီၣ်ဘၣ်ကၠိဘၣ်, တမၤလိဘၣ်တၢ်ဘၣ်အဃိ, ကစၢ်ယွၤကဆိၣ်ဂ့ၤအီၤ ဒီးလီၤဆီဒၣ်တၢ်ပကီၢ်ဆီထံလံာ်စီဆှံကၠိလီၤ. အဝဲသ့ၣ်တဖၣ်စ့ၢ်ကီးလၢထံကီၢ်တၢ်အိၣ်သးအဃိ ဘၣ်မၤလိတၢ်လၢကလံၤကျါ, ပစံးဘျုးနၤဒိၣ်မးလီၤ. ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်တၢ်ဆၢကတီၢ်လၢ ပမၤလိဘၣ်ဒံးတၢ်လၢကလံၤကျါအဃိ တၢ်ဘျုးတၢ်ဖှိၣ်ဒိၣ်မးလီၤ. ဘၣ်ဆၣ်က့တဘျီတခီၣ်န့ၣ် တၢ်လဲၤခနၣ်ဆဲးသ့ၣ်တဖၣ်စ့ၢ်ကီးတဂ့ၤဝဲဒၣ်ဘၣ်. ဘၣ်ဆၣ်က့ ကစၢ်ယွၤဆှၢပှၤ လၢတနံၣ်ဘၣ်တနံၣ် ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်အဃိ တၢ်ခဲလၢာ်လဲၤဝဲအသးဂ့ၤဂ့ၤဘၣ်ဘၣ် ခီဖျိကစၢ်ယွၤဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအဃိ တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. ဒီးပသ့ၣ်ညါဘၣ်လၢ ပကီၢ်ဆီထံလံာ်စီဆှံကၠိစ့ၢ်ကီး လၢလါဘဲဃၢကၢန့ၣ် အဝဲသ့ၣ်တဖၣ်အိၣ်ဒီး ကၠိပျၢ်တၢ်ရဲၣ်တၢ်ကျဲၤစ့ၢ်ကီးလီၤ. ကစၢ်ယွၤကအိၣ်ဒီးအီၤ, ကဒုးပူၤဖျဲးအီၤဒီးတၢ်ကူၣ်အၢကူၣ်သီ တၢ်ပာ်ဒ့ၣ်ပာ်ကမၣ်အကလုာ်ကလုာ်, ဒီးကၠိပျၢ်တၢ်ရဲၣ်တၢ်ကျဲၤကလဲၤဝဲအသးလၢအဂ့ၤအဂီၢ် ဘၣ်ဘျီးဘၣ်ဒါဘၣ်လီၤဘၣ်စးအဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ယွၤကဆိၣ်ဂ့ၤဘၣ် ကၠိခိၣ်, ကၠိသရၣ်သမါတဂၤဒီးကိးဂၤဒဲး, ကစၢ်ယွၤကဟ့ၣ်အီၤလၢတၢ်ကူၣ်သ့လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်ယွၤဧၢ, ဆိၣ်ဒီးသးညီမၤစၢၤဘၣ်စ့ၢ်ကီးဒံး ကၠိအဂုၤအဂၤစ့ၢ်ကီး အိၣ်ဒီးတၢ်ပျၢ်ကၠိစ့ၢ်ကီးလီၤ. အဃိကစၢ်ယွၤကအိၣ်ဒီးအီၤ ကလဲၤဃုာ်တၢ်ဒီးအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. တၢ်အဲၣ်ပၢ်ယွၤလၢမူခိၣ် ဆိၣ်ဒီးသးညီမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ် ပှၤဘၣ်ဆူးဘၣ်ဆါလီၤ. မုၢ်မဆါတနံၤအံၤ ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမး လၢတၢ်လီၢ်အါပူၤအါတီၤစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢတဝဲတန့ၢ်ခီတကဲသ့ၣ်တဖၣ်စ့ၢ်ကီး ကစၢ်သးဘိယွၤသုဒုးဒုးတူၢ်အီၤတဂ့ၤ, ကစၢ်သးဘိယွၤကနီၣ်ထီၣ်ဟီထီၣ်ကွံာ်တၢ်ဆူးတၢ်ဆါလီၢ်လၢအပူၤတမံၤဒီးကိးမံၤဒဲး, ကစၢ်ယွၤကဒုးအဆိၣ်ချ့က့ၤအီၤ, ကစၢ်သးဘိယွၤကတဲာ်ကတီၤန့ၢ်အီၤ ကသံၣ်ခးပီၢ် ကသံၣ်သရၣ်လၢအဂ့ၤဒီးဂ့ၤကတၢၢ်, ဒီးကအိၣ်ဆိၣ်ချ့ထီၣ်က့ၤဝဲအဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပှၤဘၣ်ဆူးဘၣ်ဆါအကျါစ့ၢ်ကီး ပသးသ့ၣ်နီၣ်ဘၣ်စ့ၢ်ကီး ပ တံတၢ်ပိာ်လီၤ. အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါယံာ်တ့ၢ်လံ လၢပလဲၤအိၣ်သကိးအခါန့ၣ် အဝဲဘၣ်သးဒၣ်လၢ oxygen လီၤ. အဃိကစၢ်ဧၢ, နကဆိၣ်ဂ့ၤအီၤ, နကဒုးအိၣ်ဆိၣ်ချ့ထီၣ်က့ၤအီၤအဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်ယွၤတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပှၤဘၣ်ဆူးဘၣ်ဆါအဂုၤအဂၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါကလုာ်ကလုာ်, ဒီးဒ်န့ၣ်အသိးလီၤဆီဒၣ်တၢ် ပမၤမ့ၢ်အဖရ့စ့ၢ်ကီးလီၤ. အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢအမ့ၢ် အယံာ်ပျါလံဘဲနၤစ့ၢ်ကီး ကစၢ်ယွၤဧၢ, နကဆိၣ်ဂ့ၤအီၤ, နကကတဲာ်ကတီၤန့ၢ်အီၤ ကသံၣ်ခးပီၢ် ကသံၣ်သရၣ်လၢအဂ့ၤဒီးဂ့ၤကတၢၢ်, ဒီးအဝဲကအိၣ်ဆိၣ်ချ့ထီၣ်က့ၤဝဲ, ဒီးကမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ, ပမၤမ့ၢ်စ့ၢ်ကီးမ့ၢ်ပှၤတဂၤလၢသိၣ်လိတၢ်လၢ ကီၢ်လံာ်စီဆှံကၠိလီၤအဃိ ကစၢ်ယွၤဧၢ, ဆိၣ်ဂ့ၤစ့ၢ်ကီးန့ၣ်တက့ၢ်. ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒ်လီၤဆီဒၣ်တၢ် ပှၤဘၣ်ဆူးဘၣ်ဆါလၢအဂုၤအဂၤလၢပတထံၣ်ဒီးသ့ၣ်ညါသ့ၣ်တဖၣ်ဝဲဒၣ်အါမး, ကစၢ်ယွၤကဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဆိၣ်ဒီးသးညီမၤစၢၤဘၣ်စ့ၢ်ကီးဒ် ပတၢ်အိၣ်ဖှိၣ်တဖုညါစ့ၢ်ကီးလီၤ. အဝဲသ့ၣ်တဖၣ် ကဲထီၣ်ဒိထီၣ်ထီလၢပဂီၢ်ဒိၣ်မး, ပဟဲအိၣ်ကဒုဘၣ်လၢဖဲန့ၣ် အဝဲသ့ၣ်တဖၣ်အဲၣ်ပှၤ, ဒီးမၤသကိးတၢ်, သူပှၤ လၢတၢ်သးခုကစီၣ်တၢ်ဖံးတၢ်မၤအဃိ ပစံးဘျုးအဝဲသ့ၣ်တဖၣ်ဒိၣ်မးစ့ၢ်ကီးန့ၣ်လီၤ. ပသ့ၣ်ညါဘၣ်စ့ၢ်ကီးလၢအဝဲသ့ၣ်တဖၣ် တၢ်အိၣ်ဖှိၣ်ဒိၣ်ထီၣ်ထီထီၣ်လၢနီၢ်ခိနီၢ်သးတကပၤလီၤ. အဃိကစၢ်ယွၤကဆိၣ်ဂ့ၤအီၤခါဆူမဲာ်ညါ လၢတၢ်အိၣ်ဖှိၣ်တၢ်ဖံးတၢ်မၤ ကဒိၣ်ထီၣ်ထီထီၣ် အါထီၣ်ဝဲကွ့ၢ်ကွ့ၢ် ခါဆူမဲာ်ညါကန့ၢ်ကသ့အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပပၢ်တၢ်အိၣ်ဖှိၣ်သရၣ် လၢဘၣ်ကွၢ်ထွဲတီခိၣ်ရိၣ်မဲ လၢတၢ်အိၣ်ဖှိၣ်တဖှိၣ်ညါစ့ၢ်ကီး ဘၣ်လဲၤဘၣ်က့ၤဘၣ်ဖံးဘၣ်မၤစ့ၢ်ကီးဝဲဒၣ်လီၤ. ကစၢ်ယွၤကအိၣ်ဒီးအီၤ ကလဲၤဃုာ်တၢ်ဒီးအီၤ ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ကူၣ်သ့ ဟဲခီဖျိအသးလၢကစၢ်သးဘိယွၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်ယွၤကဆိၣ်ဂ့ၤဘၣ်စ့ၢ်ကီး မၤသးဘိဒီးဖိမုၣ်ဖိခွါ ဒီးမိၢ်ပၢ်လၢလီၢ်ယံၤလီၢ်ဘူး ကစၢ်ယွၤကဆိၣ်ဂ့ၤအီၤ ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. ပသရၣ်မုၣ်စ့ၢ်ကီး လၢတၢ်အံးထွဲကွၢ်ထွဲဖိမုၣ်ဖိခွါ တၢ်ဖံးတၢ်မၤလၢလီၢ်ခံတပၤစ့ၢ်ကီး ကစၢ်ယွၤကဆိၣ်ဂ့ၤအီၤ အဝဲစ့ၢ်ကီး မူဒါတၢ်ခွဲးတၢ်ယာ်အိၣ်ဝဲဒၣ်ဖးဒိၣ်လၢ ဘၣ်သိၣ်လိနဲၣ်ယွဲဒၣ်ဖိဒံဖိသၣ်သ့ၣ်တဖၣ်စ့ၢ်ကီးလီၤ. အဃိကစၢ်ယွၤကဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဆိၣ်ဒီးသးကညီၤမၤစၢၤဘၣ်စ့ၢ်ကီးဒ် တၢ်အိၣ်ဖှိၣ်ခိၣ်နၢ် သူၣ်က့သးပှၢ် ဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး တဂၤလၢလီၢ်ကျဲသနၢၣ်ဒၣ်ဝဲ ကစၢ်ယွၤကဆိၣ်ဂ့ၤအီၤ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်စ့ၢ်ကီးလီၤ. တၢ်အိၣ်ဖှိၣ်တၢ်ဖံးတၢ်မၤ ဝဲၤကျိၤတကျိၤဘၣ်တကျိၤ ပသ့ၣ်ညါဘၣ်စ့ၢ်ကီးလၢ ဘၣ်တီခိၣ်ရိၣ်မဲ ဘၣ်ဖံးဘၣ်မၤ ဘၣ်လဲၤဘၣ်က့ၤဝဲဒၣ်စ့ၢ်ကီးလီၤ. ကစၢ်ယွၤကအိၣ်ဒီး ဝဲၤကျိၤတကျိၤဘၣ်တကျိၤလၢတၢ်ဖံးတၢ်မၤ အပူၤစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်ပခါတၢ်ဝဲၤကျိၤစ့ၢ်ကီး ကစၢ်ယွၤကဆိၣ်ဂ့ၤဘၣ်ပသရၣ်သရၣ်မုၣ် လၢဟ့ၣ်လီၤသးလၢတၢ်သိၣ်လိနဲၣ်ယွၤအပူၤ ကစၢ်ယွၤကဆိၣ်ဂ့ၤအီၤ ကဟ့ၣ်အီၤတၢ်ကူၣ်သ့ ဟဲခီဖျိအသးလၢကစၢ်သးဘိယွၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဖိမုၣ်ဖိခွါလၢလုၢ်ဒိၣ်ထီၣ်ဝဲသ့ၣ်တဖၣ်စ့ၢ်ကီး မုၢ်တနံၤကကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ် လၢအစိဒီးဆၢကတီၢ်ဒၣ်ဝဲအဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒ် သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးလီၤ. ဝဲဒၣ်အါမးလီၤ. ဘၣ်ဆၣ်က့ ခီဖျိလၢထံကီၢ်တၢ်အိၣ်သးအဃိ ဘၣ်ခါထီၣ်ခီၣ်ဒီးဘၣ်လဲၤဝဲဒၣ်ဆူထံဂုၤကီၢ်ဂၤ, တနီၤလၢတၢ်လဲၤဖံးလဲၤမၤ, တနီၤလၢတၢ်လဲၤဖံးလိမၤဒိး, တနီၤလၢတၢ်ကူစါယါဘျါ, ဒီးတနီၤလၢထံလီၢ်ကီၢ်ပူၤ လၢတၢ်အိၣ်ဖှိၣ်အပူၤ ဖဲအံၤသ့ၣ်တဖၣ်စ့ၢ်ကီး ဝဲဒၣ်အါမးလီၤ. ကစၢ်ယွၤကဆိၣ်ဂ့ၤအီၤ အဝဲသ့ၣ်တဖၣ်မ့ၢ်သူၣ်ဘီၣ်သးစၢ်, ဒီး မ့ၢ်စ့ၢ်ကီးတၢ်ဃံတၢ်လၤ, ဒီးမ့ၢ်စ့ၢ်ကီးတၢ်အိၣ်ဖှိၣ်အဂံၢ်အဘါလီၤအဃိ, ကစၢ်ယွၤကဆိၣ်ဂ့ၤအဝဲသ့ၣ်, ကဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်ကွဲန့ၢ်လွဲန့ၢ်အကလုာ်ကလုာ်အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီး ပတၢ်အိၣ်ဖှိၣ်တဖှိၣ်ညါစ့ၢ်ကီးအိၣ်ဒီး လီၤဆီဒၣ်တၢ် တၢ်မၢလီၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်မၢလီၤလၢအယံၤ ခံတီၤဒ်ကွၢ်ထွဲတတုၤဘၣ် ခီဖျိလၢထံကီၢ်တၢ်အိၣ်သးအဃိလီၤ. ဘၣ်ဆၣ်သနာ်က့ မ့ၢ်အိၣ်ယံၤလိာ်သးဘၣ်ဆၣ် ထီဘိတဘိယူၢ်ဃီန့ၣ် သ့ၣ်နီၣ်သကိးလိာ်အသးလၢတၢ်ထုကဖၣ်လီၤ. မုၢ်တနံၤ ပဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်တဖၣ်လၢ ကက့ၤဒီးကွၢ်ထွဲမၤထွဲဘၣ်စ့ၢ်ကီး တၢ်မၢလီၤခံတီၤအံၤ, ဒီးကကဲထီၣ်ဘၣ်ဝဲတၢ်အိၣ်ဖှိၣ်အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ် ပတၢ်မၢလီၤလၢအအိၣ်လၢအဘူးအတံၢ်ဖဲအံၤလၢအူအံၤန့ၣ် တၢ်မၢလီၤစ့ၢ်ကီး ကစၢ်ယွၤကဆိၣ်ဂ့ၤဘၣ် ပတံဒဲ ဒီးပနီသရၣ်မုၣ်ခုဆၢစ့ၢ်ကီးလီၤ. အဝဲသ့ၣ်တဖၣ်စ့ၢ်ကီး ဘၣ်ကွၢ်ထွဲဝဲဒၣ် တၢ်မၢလီၤတတီၤအံၤ, ဒီးပသ့ၣ်ညါဘၣ်စ့ၢ်ကီးလၢအဝဲသ့ၣ်တဖၣ်အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤ လၢကဘှီထီၣ်ဝဲဒၣ် ခါတၢ်ဟံၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ တၢ်သီၣ်တၢ်သဲဝဲဒၣ်အါမံၤအါမံၤလီၤ. ကစၢ်ယွၤကဆိၣ်ဂ့ၤဘၣ် တၢ်ရဲၣ်တၢ်ကျဲၤတမံၤအံၤ ကကဲထီၣ်လိၣ်ထီၣ်ဝဲ, ဒီးကဘှီထီၣ်ဘၣ်ဝဲ, ဒီးတၢ်လၢာ်ဘူၣ်လၢာ်စ့ၤ, ဒ်န့ၣ်အသိးပှၤလၢအဘှီတၢ်တဂၤဒီးကိးဂၤဒဲး ကစၢ်ယွၤဆိၣ်ဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဆိၣ်ဘၣ်စ့ၢ်ကီးတနံၤညါအံၤ အိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤလၢ ဖိဒံဖိသၣ်သ့ၣ်တဖၣ် ဘၣ်ဖံးလိမၤဒိး Sunday school မ့ၢ်ဂ့ၤ, တၢ်ကၠီသကိးမ့ၢ်ဂ့ၤ, ကစၢ်ယွၤကအိၣ်ဒီးအီၤ, ကလဲၤဃုာ်တၢ်ဒီးအီၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, တၢ်ပာ်ယွၤလၢမူခိၣ် ဆိၣ်ဒီးသးကညီၤမၤစၢၤဘၣ်စ့ၢ်ကီးဒ်တဂီၤမုၢ်ညါအံၤ ပမိၢ်ပပၢ် လၢဘူၣ်သကိးဘါသကိးယွၤ သူၣ်က့သးပှၢ် ခိၣ်နၢ်သရၣ်သမါ လၢဘူၣ်သကိးဘါသကိးယွၤလၢမုၢ်တဂီၤညါစ့ၢ်ကီး အိၣ်ဝဲဒၣ်အါမးလၢ ကလံၤကျါမ့ၢ်ဂ့ၤ, လၢတၢ်လီၢ်ဖဲအံၤအပူၤမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဘၣ် လီၤဆီဒၣ်တၢ် ပမိၢ်တပူၤလီၤ. အဝဲ မ့ၢ်အိၣ်လၢမုၢ်တပှၢ်တီၢ်ပူၤဘၣ်ဆၣ်သနာ်က့ ထီဘိတဘိယူၢ်ဃီန့ၣ် အဝဲ အလီၢ်န့ၣ်တလီၤဖျဲးလီၤဟိဘၣ်, မ့ၢ်အိၣ်ဆူၣ်အိၣ်ချ့န့ၣ် ဟဲဒီးမၤပှဲၤဒၣ်အလီၢ်ဆ့ၣ်နီၤထီဘိတဝံၤဃီလီၤ. ကစၢ်ယွၤကဆိၣ်ဂ့ၤအီၤ, အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလီၤ. ကစၢ်ယွၤကဒုးအိၣ်ဆူၣ်အိၣ်ချ့အီၤ, ကပာ်မူဒံးအီၤလၢဖိသိလ့ၣ်ကျါ, ဒီးကကဲထီၣ်ထိၣ်မိၣ်ဆီမိၣ်ပှၢ် လၢဖိသိလ့ၣ်ကျါအဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပိာ်မုၣ်တပူၤအဝဲန့ၣ် သူၣ်ဖှံသးညီထီဘိတဘိယူၢ်ဃီလီၤ. အဲၣ်အဖိအလံၤကိးဂၤဒဲးလီၤ. အဃိကစၢ်ယွၤကဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဆိၣ်ဘၣ်စ့ၢ်ကီးပိာ်မုၣ်စၢ်လါလီၤ. အဝဲစ့ၢ်ကီးပသ့ၣ်ညါဘၣ်လၢ နီၢ်ခိက့ၢ်ဂီၤန့ၣ် ဒိၣ်တၢ်ပှဲၤပှဲၤဖိလီၤ. ဘၣ်ဆၣ်သနာ်က့ အဝဲန့ၣ် အလီၢ်စ့ၢ်ကီးတလီၤဖျဲးလီၤဟိနီတဘျီဘၣ်, လၢတၢ်ဟဲဘူၣ်ထီၣ်ဘါထီၣ်ကစၢ်ယွၤအပူၤန့ၣ် ကဘၣ်ဟဲဒၣ်ကျဲဖးယံၤ, ဒီးအဝဲစ့ၢ်ကီးဟဲဒၣ်လၢအခီၣ်လီၤ. ဒီးကစၢ်ယွၤဆှၢအီၤဒီးဟဲတုၤဘၣ်ဝဲဂ့ၤဂ့ၤဘၣ်ဘၣ်, ဒီးအဝဲ ပသ့ၣ်ညါဘၣ်စ့ၢ်ကီးလၢတၢ်ဆၢရ့ဒီးနၤန့ၣ် ဟဲတုၤဝဲဒၣ်ကိးဂီၤဒဲးလီၤ. မ့ၢ်အိၣ်ဆူၣ်အိၣ်ချ့န့ၣ် အဃိကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးပိာ်မုၣ်စၢ်လါလီၤ. ဒီးအဝဲစ့ၢ်ကီးအိၣ်ဒီးအတၢ်အိၣ်ဖှိၣ်လၢ ဒူသဝီစ့ၢ်ကီးလီၤ. ဒူဖိသဝီဖိသ့ၣ်တဖၣ်န့ၣ် တအိၣ်ဘၣ်ဆိးဘၣ်ဘၣ် ကဘၣ်အိၣ်လၢပှၢ်ကျါ, ဒီးတနီၤလဲၤဃ့ၢ်ထီၣ်အိၣ်လၢ ထံဂၤကီၢ်ဂၤသ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်တဖၣ်တၢ်အိၣ်ဖှိၣ်, မ့ၢ်အိၣ်ပြံအိၣ်ပြါဘၣ်ဆၣ်သနာ်က့ မုၢ်တနံၤ ကက့ၤထံၣ်လိာ်ဘၣ်က့ၤအသး ဒီးကဘူၣ်ထီၣ်ဘါထီၣ်ဘၣ်စ့ၢ်ကီးဒံးနၤ လၢတၢ်ဘူၣ်ထီၣ်ဘါထီၣ်ယွၤအပူၤအလီၢ်အဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပထံၣ်ဘၣ်စ့ၢ်ကီးလၢ ပသရၣ်မုၣ်ဖီဘိၣ်အမိၢ်မိၢ်စ့ၢ်ကီးလီၤ. အဝဲစ့ၢ်ကီး အလီၢ်န့ၣ် တလီၤဖျဲးလီၤဟိနီတဘျီဘၣ်, ဟဲဘူၣ်ထီၣ်ဘါထီၣ်ယွၤကိးဂီၤဒဲးလီၤ. တၢ်ခုၣ်တၢ်ဂၢၢ်ဒိၣ်မး, ပဝဲတဘျီတခီၣ်ဘၣ်, ပဝဲသ့ၣ်တဖၣ်တဘျီတခီၣ်န့ၣ် ခီဖျိလၢတၢ်ဂၢၢ်အဃိသတးန့ၣ် ပအဲၣ်ဒိးထိၣ်ပံာ်ပသးဒီး ပတအဲၣ်ဒိးဟဲစ့ၢ်ကီးဝဲဒၣ်လီၤ. ဘၣ်ဆၣ်က့ ပမ့ၢ်ကွၢ်ပခိၣ်ပနၢ်သ့ၣ်တဖၣ်န့ၣ် သးပှၢ်န့ၢ်ပှၤ ကဲထီၣ်ဒိထီၣ်ထီလၢပဂီၢ်ဒိၣ်မးလီၤ. ဟဲဘူၣ်ထီၣ်ဘါထီၣ်ယွၤကိးမုၢ်ဂီၤလီၤ. အဃိကစၢ်ယွၤကဆိၣ်ဂ့ၤအီၤ တဂၤဒီးကိးဂၤဒဲး, ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ခိၣ်နၢ် မိၢ်ပၢ်ခိၣ်နၢ်သရၣ်သမါ သူၣ်က့သးပှၢ်အဂုၤအဂၤ လၢပတယၢၤထီၣ်ဒီးဟဲဘူၣ်သကိးဘါသကိးယွၤလၢဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီး ကစၢ်ယွၤကဆိၣ်ဂ့ၤအီၤတဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ. တၢ်အဲၣ်ပၢ်ယွၤလၢမူခိၣ် ဆိၣ်ဒီးသးကညီၤမၤစၢၤဘၣ်စ့ၢ်ကီးဒံး မုၢ်တဂီၤညါအံၤ ပဝဲလၢဟဲဘူၣ်သကိးဘါသကိးယွၤသ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤပဝဲသ့ၣ်တဖၣ် ပတၢ်ဟဲဘူၣ်ထီၣ်ဘါထီၣ်ယွၤန့ၣ် ပတၢ်မိၣ်န့ၢ်သးလီအိၣ်ဝဲဒၣ်ဂၤမံၤဂၤမံၤလီၤ. ကစၢ်ယွၤထံၣ်ဒီးသ့ၣ်ညါန့ၣ်လီၤ. ကစၢ်ယွၤကမၤလၢထီၣ်ပှဲၤထီၣ်န့ၢ်ဘၣ်ပတၢ်မိၣ်န့ၢ်သးလီတမံၤဒီးကိးမံၤဒဲးန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဒီးသးကညီၤမၤစၢၤဘၣ်စ့ၢ်ကီးဒံး ပဒီပုၢ်ဒီဝဲၢ်သ့ၣ်တဖၣ်တနီၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဖီၣ်ဃာ်စၢဃာ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. ကစၢ်ဧၢ, တနီၤဒုး အတၢ်ကမၣ်အိၣ်လီၤ, တနီၤဒုးအတၢ်ကမၣ်တအိၣ်ဘၣ်. ခီဖျိလၢတၢ်ထံၣ်တၢ်ကမၣ်အဃိ အဝဲသ့ၣ်တဖၣ်ကဘၣ်လဲၤအိၣ်လၢ ဃိာ်ပူၤတြၢ်ပူၤလီၤ. ကစၢ်ယွၤဧၢ ဆိၣ်ဂ့ၤအီၤ, ဒီးအဝဲသ့ၣ်တဖၣ် ကစၢ်ယွၤကကတဲာ်ကတီၤန့ၢ်တၢ်လၢအဂီၢ်, ဒီးကထူၣ်ဖျဲးထီၣ်ဘၣ်က့ၤဝဲ တဂၤဒီးကိးဒံနီၢ်ဂၤဒဲးအဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. ဆိၣ်ဒီးသးကညီၤမၤစၢၤဘၣ်စ့ၢ်ကီးဒံး မုၣ်ကမဲဖိဃဲ ပှၤတကုအီတလၢ ပှၤဘၣ်မိၣ်ဘၣ်မးသ့ၣ်တဖၣ် ကစၢ်ယွၤကဆိၣ်ဂ့ၤအဝဲသ့ၣ်, ကစၢ်ယွၤကလုၢ်အီၣ်လုၢ်အီအဝဲသ့ၣ်, ကစၢ်ယွၤကအိၣ်ဒီးအီၤ, ကစၢ်ယွၤကအံးထွဲကွၢ်ထွဲအီၤ တဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. ဒီးဒ်န့ၣ်အသိး ပဃ့ထီၣ်ကိးထီၣ်တၢ်လၢမုၢ်တဂီၤညါအံၤစ့ၢ်ကီး တၢ်အိၣ်လီၤတဲာ်တ့ၢ်အါမံၤလီၤ. ကစၢ်သးဘိယွၤထံၣ်ဒီးသ့ၣ်ညါန့ၣ်လီၤ. ကစၢ်သးဘိယွၤကမၤလၢထီၣ်ပှဲၤထီၣ်န့ၢ်ဘၣ်ပတၢ်ဃ့ လၢအဂီၢ်ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ပသးသမူပမုၢ်နံၤဆၢကတီၢ်ခဲလၢာ်စ့ၢ်ကီး ပဒိၣ်ပဒိၣ်အလီၢ်လၢကစၢ်သးဘိယွၤအစုပူၤလီၤ. ကစၢ်သးဘိယွၤကပၢဆှၢလဲၤဃုာ်တၢ်ဒီးပှၤတက့ၢ်. လၢခရံာ်ကစၢ်မံၤပဃ့ဒီးစံးဘျုးက့ၤနၤလီၤ တၢ်အဲၣ်ပၢ်ယွၤလၢမူခိၣ်, အၤမ့ၣ်. ခိၣ်ပၢ်ဧၢ, မ်နမံၤမၤတၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. အိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ်အံၤ ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤအဃၣ်ဃၣ်လီၤ. အၤမ့ၣ်. ဆူနပသး ပတၢ်မၤစၢၤဟ့ၣ်ဝဲ ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မၤလၤ ပလီၢ်ပလ့ပတီၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, ဒီးအတၢ်အိၣ်ပိာ်မၤစၢၤပှၤအံၤန့ၣ် ဒ်ပကစၢ်ဒုးလၢဒုးပှဲၤဝဲဒၣ်ခီဖျိလၢခရံာ်ကစၢ်သးဘိ, ခီဖျိလၢပအိၣ်လၢခရံာ်အပူၤ, ဒီးအးလီၤပသးလၢကစၢ်အပူၤ, ဃုာ်ဒီးယွၤအကလုၢ်ကထါလၢအအိၣ်လၢပပူၤဒီးဒုးမူပှၤလၢပကထွဲတၢ်, ဒ်တနံၤအံၤကစၢ်ကလုၢ်ကထါအသိး, ယွၤအပှၤမုၣ်လၢအိၣ်လၢကစၢ်မဲာ်ညါဒီးတနံၤအံၤစးထီၣ်မုၢ်နံၤ လၢတၢ်ဘူၣ်တၢ်ဘါ လၢအိၣ်လၢသရိာ်စိမိပူၤ, လၢ Zoom meeting ပူၤ, Facebook Live Stream, YouTube ကိးဒံနီၢ်ဂၤဒဲး, ဃုာ်ဒီးတနံၤညါအံၤကစၢ်ဖိမုၣ်ဖိခွါသ့ၣ်တဖၣ် လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤဆီဒၣ်တၢ်, ဖိခွါဆံးလၢအမ့ၢ်ဝဲဒၣ် Jeffrey ဆၢ လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ 13 ဂီၢ်, Jerry ဆၢ လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ 13 ဂီၢ်, ဃုာ်ဒီးအဲၣ်လီၤလးဆၢ လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ 4 ဂီၢ်, ဃုာ်ဒီးဒူၣ်ဖိထၢဖိလၢအိၣ်ဒီးတၢ်စံးဘျုးဒိၣ်ဒိၣ်အါအါ, ဖိမုၣ်ဖိခွါလၢတနံၤအံၤကအိၣ်ဒီးတၢ်တ့တၢ်ဖျီ, တနံၤအံၤသးစၢ် စးထီၣ်လၢသးစၢ်တၢ်အိၣ်ဖှိၣ်သရၣ် ဃုာ်ဒီးသူၣ်စၢ်သးဘီၣ်လၢဟံၣ်မၤလၤကပီၤကစၢ်ယွၤ, ပှၤကိးဂၤဒဲးလၢမၤသကိးတၢ် ကိးဂၤဒဲးလၢသနၢၣ်လၢဖျါမ့ၢ်ဂ့ၤ, တဖျါမ့ၢ်ဂ့ၤ ကိးဒံနီၢ်ဂၤဒဲးအလိၤ, ပဝဲကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးအလိၤ, ဒီးတၢ်လၢဘၣ်ဖံးဘၣ်မၤအီၤတနံၤအံၤ နဲၣ်ပကျဲဆှၢပှၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်သိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်အံၤဆၢဂ့ၤဆၢဝါလိာ်သး Happy New Day. Happy New Day to you. Happy New Day to you. Happy New Day to you all. Happy New Day to you. May God bless you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုး, ကစၢ်ကဆိၣ်ဂ့ၤက့ၤယွၤအပှၤမုၣ်ကိးဂၤဒဲး ထူထူတီတီတက့ၢ်. တၢ်ဘျုး.